FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်တဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History အီၤလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးမိၤဆိတဖျၢၣ်နၤနီၤ. အဃိန့ၣ် အမံၤန့ၣ် ယကိးဒၣ်လၢ မိၤဆိဖးပီၤကိ, မိၤဆိဖးပီၤကိနၤနီၤ. အဃိန့ၣ် ကအိၣ်ပှဲၤကူပှဲၤကူလဲၣ်ဒုး တ့ၢ်ယၤတဘၣ်ဘၣ်နၤနၤနီၤ. အဃိန့ၣ် တချုးလၢပလဲၤလၢတၢ်တဲဒံးဘၣ်န့ၣ် အဲၣ်ဒိးတဲကဒီးတစဲးဖိနၤနီၤ. အဃိန့ၣ် တနီၤနီၤလၢအဲၣ်ဒိးလီၤကီဝဲဒၣ်တၢ်ဂီၤတၢ်ဖီၣ် ဒ်သိးလၢယပာ်လီၤသ့ၣ်တဖၣ်အံၤန့ၣ် သုလဲၤကွၢ်ဒၣ်ဖဲ FS Karen History ဖဲ Facebook အ page ပူၤန့ၣ်နီၤ, သုလဲၤဟံးန့ၢ်န့ၣ်လီၤ. တၢ်မၤဝဲတနီၤလၢမ့ၢ်သူဝဲဒၣ်လၢ Facebook သ့ၣ်မတၤ လၢအဝဲဒၣ် YouTube ပူၤသ့ၣ်မတၤနီၤ, သုသူ free လီၤ, တဘၣ်လိၣ်ကျိၣ်တဘၣ်လိၣ်စ့ဘၣ်, တနီၤနီၤတ့ဝဲတဘၣ်ဘၣ်. အဝဲသုမ့ၢ်သူအီၤဒီးသုကွဲးလီၤဒီး အဝဲဒၣ် YouTube မံၤတစဲးဖိတမှဲးဖိ, အဝဲဒၣ်ဘၣ်ဃးလၢတၢ်ဂီၤတၢ်ဖီၣ်ဒီး ဟဲလၢ FS တစဲးဖိတမှဲးဖိနၤနီၤ. အဃိန့ၣ်ဒီး တနီၤနီၤကတၢၢ်အါ ပာ်လီၤတၢ်ဂီၤသ့ၣ် ဘၣ်ဟ့ၣ်ဒံးတၢ်မံၤတၢ်သၣ်ဒံးအီၤဒီး တၢ်ဟးန့ၣ်ဒီး တမ့ၢ်လၢဃ့န့ၢ်ဆူၣ်ယဘၣ်, တၢ်မၤသုတၢ်သူၣ်အိၣ်သးအိၣ်လီၤနၤနီၤ. ခုခုဒီး သုမ့ၢ်တကွဲးလီၤ ယတသ့ၣ်ညါကၠီၤသူကၠီၤဝါခုန့ၣ် သုတၢ်မ့ၢ်ဘၣ်ဒီး copyright ဒီး တဲတဘၣ်ဘၣ်မးတၢ်တခါန့ၣ်. အဃိန့ၣ်ဒီး မ့ၢ်ဘၣ်ဃးလၢတနီၤနီၤတၢ်ဂီၤတၢ်ဖီၣ်လၢညါတဲတၢ်လၢပျၢၤသ့ၣ်တဖၣ်န့ၣ် မ့ၢ်ဘၣ်ပှ့ၤလၢစ့ပှ့ၤယိၤတၢ်လၢညါန့ၣ် တဘ့ၣ်လွံၢ်ပီၢ်ညါနီၤ, ပှၤဆိကမိၣ်ပှ့ၤတကဲဘၣ်. အဃိန့ၣ် တ့ဒုးတ့ဝံၤလံ. လၢပှၤမ့ၢ်သူဒုးသူသ့လီၤမးနီၤ. အဃိန့ၣ်ဒီး တၢ်တခါဒီး ကွၢ်ဖဲသုကစၢ်သးဝးလၢသူ YouTube သူ Facebook သ့ၣ်တဖၣ်န့ၣ်နၤနီၤ. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖးပီၤကိလီၤနၤနီၤ. ပှၤနၤနီၤ ပမ့ၢ်တဲဘၣ်လၢညါတဘျီနီၤ ပမ့ၢ်က့ၤကွၢ်ဒီးလၢပမိၢ်ပၢ်ဖံဖုအခ့န့ၣ် တၢ်တဲဒ်သိးပှၤသူၣ်က့သးပှၢ်တဲတၢ်လၢ တၢ်လၢပှၢ်ဖးဒိၣ်ပှၢ်မုၢ်သီထိပူၤန့ၣ် တဲဝဲဒၣ်အိၣ်တၢ်အကလုာ်ကလုာ်ကလုာ်လီၤ. တၢ်ဃံတၢ်လၤဒီးအိၣ်က့ၤ, တၢ်ဒူတၢ်ကိၤဒီးအိၣ်က့ၤ, မ့ၢ်ဘၣ်ဃးလၢဆၣ်ဖိကီၢ်ဖိဒီးအိၣ်အကလုာ်ကလုာ်, ဆၣ်ဖိကီၢ်ဖိလၢ အလီၤအဲၣ်လီၤကွံဒီးအိၣ်က့ၤ, အလီၤပျံၤလီၤဖုးဒီးအိၣ်က့ၤ, အိၣ်အကလုာ်ကလုာ် တကးဒီးပၣ်တုၤလၢတၢ်ဝံတၢ်ကျါတဲပြဲၢ်တၢ်ဝံတၢ်နါန့ၣ် အိၣ်အကလုာ်ကလုာ်လီၤ. တၢ်တဲဝဲ ဘၣ်ဆၣ်သနာ်က့န့ၣ် ပှၤကညီပှၤဟီၣ်ခိၣ်ဖိအံၤ ဟးတလံၤလီၤ. အဃိန့ၣ် တၢ်တဲဝဲသဝီဖိအိၣ်ဝဲဒၣ်တဖျၢၣ်နၤနီၤ, သဝီဖိတဖျၢၣ်နီၤဒ်န့ၣ် ပှၤ ကဲသဝီသီအံၤလီၤ. ပှၤဟဲပျီဒ်န့ၣ်တယံာ်ဒံးဘၣ်နၤ တၢ်တဲဝဲ. အဃိန့ၣ် ပှၤဟံၣ်ခိၣ်န့ၣ် ပှၤဟဲပျီသီသီဒ်အိၣ်ဃုဖျၢၣ်နွံဖျၢၣ်နၤဧၢ, ယံာ်ထီၣ် ယံာ်ထီၣ် ယံာ်ထီၣ်လီၤန့ၣ် တၢ်တဲဝဲဒၣ်သဝီဖိတဖျၢၣ်နီၤဒ်န့ၣ် ပှၤဟံၣ်ခိၣ်န့ၣ် အိၣ်ပၢၢ်တုၤလၢအဖျၢၣ်10 ဘျဲၣ်ဘျဲၣ် ဘူးထီၣ်လၢအဖျၢၣ်20နၤဧၢ, ဘူးထီၣ်လၢအဖျၢၣ်20လၢပှၤသဝီဖိသဝီတဖျၢၣ်န့ၣ် အဝဲအိၣ်သူၣ်သးလၢဘူးလၢလ့တကပၤယံၤနၤဧၢ တၢ်န့ၣ် ပှၤနၤ တၢ်တဲဝဲဖဲသဝီတဖျၢၣ်ပူၤန့ၣ် အိၣ်ဒီးဖဲန့ၣ် တၢ်တဲဝဲမ့မ့ၢ်လၢပှၤဒူဖိတဝီဖိအါတက့ၢ်လၢမိၤဆိအိၣ်ယံၤလီၤ. ဒ်သိးပှၤဃုအီၣ်ဃာ်တၢ်လၢကစၢၢ်ခိၣ်ကျိကျါလၢမိၢ်ပၢ်ဖံဖုခ့လၢညါန့ၣ်နီၤ မိၤဆိန့ၣ်အိၣ်အါယံၤ, အိၣ်ဒီးဖံးတနီၤ အိၣ်ဒီးတဖံးဘၣ်တနီၤ တၢ်တဲဝဲဒၣ် ဒ်သိးလၢညါကစၢၢ်ခိၣ်ကျိကျါဒီး ဘီသိၣ်နၢ်ကသ့ၣ် တၢ်တဲဝဲဒၣ် ဟဲလီၤအီၣ်တၢ်န့ၣ်တုၤလၢဒူပူၤသဝီပူၤနၤဧၢ ပှၤဟဲလီၤအီၣ်တၢ်တုၤလၢဒူပူၤသဝီပူၤန့ၣ် ဟဲလီၤအီၣ်တၢတၢတဘျီန့ၣ် ကၠီၤဝဲဒၣ်ပှၤကျီၢ်ဒုးနၤ, ပှၤတုၤလၢကၠီၤကျီၢ်န့ၢ်လီၤဒီး တမ့ၢ်လၢဘီသိၣ်ဖိသၣ်လၢၤယံၤဘၣ်. ပှၤကၠီၤဝဲကျီၢ်န့ၢ်န့ၣ် တုၤလၢမုၢ်ဝါထီၣ်ဘျီန့ၣ်န့ၣ် ပှၤဒူဖိတဝီဖိသ့ၣ်န့ၣ် ပှၤကလၢကလီထီၣ်လံနၤဧၢ, သီညါဖုလုၢ်ပလၢ်ကတၢၢ်ဒီးကလါနၤဧၢနၤ, ပှ့ၤ ဘီသိၣ်မနၤကီးန့ၣ် ပှၤနၢ်ဟူဝဲကလုၢ်ယံၤနၤဧၢ ပှၤမၤထီၣ်န့ၣ် တဘျီခံဘျီန့ၣ် ဘီသိၣ်ဟဲအီၣ်လီၤဒုး, ခံဘျီသၢသီန့ၣ် ဘီသိၣ်န့ၣ် ဟဲလီၤအီၣ်ကဒီးဒုးနၤ မ့ၢ်တဲတၢ်ကတိၤလၢာ်န့ၣ် တၢ်တဲဝဲဒၣ်ဘီသိၣ်န့ၣ် အီၣ်ဝဲဒၣ်ပှၤကျီၢ်န့ၣ်လၢတဒုခံဒုညါယံၤပှၤနၤတၢ်တဲဘၣ်တနံၤန့ၣ် တၢ်တဲလၢသဝီဃၢၤဘူးထီၣ်လၢလ့တကပၤန့ၣ်ဒ်န့ၣ် အိၣ်ဒီးပှၤဟံၣ်ဖိန့ၣ်တဖျၢၣ်ယဲနၤ, ပှၤဟံၣ်ဖိလီၤန့ၣ် လၢဒူပူၤသဝီပူၤဒုးဘၣ်လဲၤလၢ အိၣ်တစဲးဖိညါယဲ, အိၣ်ဒၣ်ဟံၣ်ဖိတဖျၢၣ်န့ၣ် တၢ်တဲအိၣ်ဒီးမုၣ်ကမဲတဂၤ, မုၣ်ကမဲန့ၣ်အိၣ်ဒီးလၢအဖိခွါတဂၤယဲနၤ, တၢ်တဲဝဲ, မုၣ်ကမဲတၢ်န့ၣ် ခဲန့ၣ်ခါသးနံၣ်ကအိၣ်ဝဲဒၣ်50 50ဘျဲၣ်ဘျဲၣ်, တဘျီအိၣ်ဒီးအဖိခွါတဂၤ, အဖိခွါန့ၣ် ဘၣ်တၢ်ကိးမံၤဝဲမံၤလၢ ဖးပီၤကိ, ဖးပီၤကိနၤနီၤ, ခဲန့ၣ်ခါန့ၣ် အသးနံၣ်န့ၣ် ကအိၣ်ဒၣ်19နံၣ်နၤ ပှၤတၢ်တဲဝဲဒၣ်တၢ်တဂီၤနၤဒ်န့ၣ် တၢ်တဲဖးပီၤကိန့ၣ် တဝဲထုးထီၣ်ဝဲအပၢ်ပဲပျိၢ်လီၢ်လံၤခိၣ် ပဲပျိၢ်လၢညါပဲပျိၢ်အတီပျိၢ်သ့ၣ်တဖၣ်န့ၣ် ဖးထီအိၣ်စၢၤမး, ပှၤဝဲထုးန့ၣ် ဝဲထုးဝဲဒၣ်ယၢ်ဟီ, ယၢ်ဟီယၢ်ဟီနၤ, တဘျီန့ၣ်မိၢ်ကွၢ်ဃီဒီး ဟီလီၤဖးပီၤကိမိၢ်တဲ, နထိးထီၣ်ဒီးနကျိ နထိးထီၣ်ဒီးနဝၣ်န့ၣ် မ့ၢ်နကလဲၤစ့ၢ်ဒီးဖဲလဲၣ်ဒၣ်န့ၣ်, တဲတဂ့ၤအီၤ နကလဲၤမၤစၢၤဝဲညီ နကလဲၤလူၤပျးဝဲခံဘီသိၣ်တဒုန့ၣ်ဧါ ဒီးမိၢ်ဆိကမိၣ်သးဒီး ယကသူအီၤတစဲးဖိတမှဲးဖိ တၢ်တဲအီၤကျိတခိၣ်အံၤ, သူအီၣ်ကျိန့ၣ် သူအီၣ်ကျိ, နဆိကမိၣ်ယတသ့ၣ်ညါဘၣ်န့ၣ် မိၢ်တဲ နကလဲၤပျးဝဲခံ နကလဲၤလူၤဘီသိၣ်န့ၣ်, ဒီးမိၢ်တဂၤဒီး တလဲၤလူၤဘၣ်ကသ့ဒီးက့ဧါ, တၢ်ဖဲဒူပူၤသဝီပူၤဒီး ဘၣ်ဃးလၢပိာ်ခွါ တနီၤနီၤလၢတဖးဃီလၢၤပှၤ တရဲၣ်ဃီလၢၤပှၤသ့ၣ်တရၢၢ်န့ၣ်ဒီး အလဲၤကိးဂၤဒဲးဒီး ပတလဲၤဘၣ်ဒုးသ့ဝဲလဲၣ်နၤမိၢ် ဒီးအမိၢ်တဲအီၤဒီး န့ၢ်တၢ်နညါဘီၣ်ဒ့, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် နတဘၣ်လိၣ်သူၣ်ကိၢ်သးဂီၤဒံးဘၣ်. ဖဲဒူပူၤသဝီပူၤဒီး ဘၣ်ဃးလၢမိၤဆိဖးဒိၣ်သ့ၣ်တဖၣ်ဒီး အိၣ်တဘျုးဂၤညါ, တၢ်ဒ်န့ၣ်တကလုာ်န့ၣ် ဘီသိၣ်တဒုဒံး ဆိကမိၣ်န့ၣ် အဝဲသ့ၣ်သ့ၣ်န့ၣ် ကွၢ်ကျဲၤဝဲသ့လီၤ. ခံမံၤတမံၤ မိၢ်မ့ၢ်ဘၣ်တဲနၤတီတီန့ၣ်ဒီး မိၢ်ပျဲလဲၤနၤသးတတိၤဘၣ်နၤ. ခုခုဒီးတၢ်အၢတၢ်သီဒီးကကဲထီၣ်သးလၢနၤတမံၤမံၤဒီး မိၢ်တဲန့ၢ်တၢ်နအိၣ်က့ၤတဂၤလီၤ. ဒီးမိၢ်တဲဝဲဒၣ်, ပမ့ၢ်သးမ့ၢ်ဘၣ်ကွၢ်က့ၤထံထံန့ၣ် တဲဝဲဒၣ် ဖဲပှၤလဲၤသ့ၣ်တဖၣ်န့ၣ် တဖးဃီလၢသးသ့ၣ်တဖၣ်န့ၣ် အိၣ်လၢတၢ်ဘၣ်ယိၣ်ဘၣ်ဘှီကိးဂၤဒဲးလီၤ. ပတလဲၤဘၣ်ကသ့ဧါမိၢ်, ပမ့ၢ်တလဲၤဘၣ်ဒီး ပှၤကတဲအီၤဒီးပဂ့ၢ်ပကျိၤလၢ ပအိၣ်တၢ်တဝီတဖျၢၣ်ဃီလၢ တၢ်ဂ့ၢ်ကဲသးယဲအံၤဒီး တမၤလၢတၢ်သူၣ်တဖျၢၣ်ဃီသးတဖျၢၣ်ဃီဘၣ်. ပှၤမ့ၢ်တဲအီၤကဒီးပဂ့ၢ်ယဲနီၤန့ၣ် နကနၣ်မုာ်အီၤဒၣ်န့ၣ်. ဒီးမိၢ်တဲအီၤဒီး ကနၣ်တမုာ်အမၤဘၣ်. ဒီးန့ၢ်တၢ်နညါဘီၣ်ဒံးဒီးမိၢ်တဲ, ခုခုဒီးနလဲၤဒီးတၢ်ကဲထီၣ်နၤဒုး ပှၤနမိၢ်နီၢ်သူၣ်ဘၣ်ဖိသးဘၣ်ဖိလီၤ, မိၢ်ဒုးတအဲၣ်ဒိးပျဲနလဲၤဘၣ်နၤ. မိၢ်တဲဝဲဒၣ်တလဲၤဘၣ်တသ့ဘၣ်နၤ, လဲၤတက့ၤဒုးကဘၣ်လဲၤတဲဝဲဒၣ်, အဃိန့ၣ်ဒီး တမံၤမံၤတမံၤမံၤန့ၣ် နတဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ. ဘၣ်ဃးလၢခးကျိခးဝၣ် ခးချံခးပျၢ်တကပၤဒီး ဘၣ်ယၤနထံၣ်ဘၣ်ယမၢ မိၢ်တသ့ဖဲသ့ဒီးသး နၢ်ပၢၢ်ယမၢတၢ်သ့ၣ်တရၢန့ၣ် မိၢ်တဲနၤမ့ၢ်တကနၣ်ဒီး နမ့ၢ်လဲၤဒီးလဲၤ, ဘၣ်ဆၣ်သနာ်က့ဒီး လဲၤပျးဒီးပှၤသူၣ်က့သးပှၢ်ခံန့ၣ် တဘၣ်လိၣ်မၤအိၣ်မဲာ်သၣ်မဲာ်နါထဲန့ၣ်တီၤဘၣ်မိၢ်တဲ, မၤစၢၤဖဲအကြၢးတကြၢးဖဲတစဲးဖိတမှဲးဖိ စံၣ်တ့ၢ်ခီၣ်တသ့ဖဲသ့ဘၣ်လီၤ. တဘၣ်လိၣ်မၤအိၣ်မဲာ်သၣ်ဒိၣ်ဒိၣ်မုၢ်မုၢ်တဂ့ၤ. တၢ်ခါန့ၣ် တဘၣ်လိၣ်သူၣ်ကိၢ်သးဂီၤတဂ့ၤ မိၢ်တဲဝဲ, တၢ်ခါန့ၣ်သးနၢ်ပၢၢ်လီၤဝဲဒၣ် အဃိန့ၣ် တမံၤမံၤတမံၤမံၤဒီး သူၣ်ကိၢ်သးဂီၤတဂ့ၤ, ပအိၣ်တၢ်ဒီဖိမိၢ်ခံဂၤလီၤတဲဝဲ. ပှၤအမိၢ်န့ၣ် တၢ်သူၣ်တမုာ်သးတမုာ် တကၢထီၣ်က့ၤဒီး က့ၤလီၤဖဲပၢ်ကွၢ်ထ့န့ၣ်နၤဧၢ, က့ၤလီၤဖဲဖၣ်ကပူၤလီၤန့ၣ် က့ၤမၤမနုၤလဲၣ် က့ၤမၤမနုၤလီၤတယၤဘၣ်ဘၣ်နၤ. အီနၤ တၢ်တဲဝဲဒၣ် မ့မ့ၢ်လၢဖၣ်ပီၣ်ကိန့ၣ်နီၤ, ပှၤအဝဲထိးဝဲပဲပျိတခိၣ်န့ၣ် ဝံၤလံဝံၤလံ, နီၢ်ဘျီဝဲက့ၤထုးထီၣ်ဝဲထၢၣ်တဖျၢၣ်နၤ. ပှၤအပၢ်န့ၣ် ထၢၣ်ဝံၤနၢ်လံညါတဖျၢၣ်န့ၣ် ပုၢ်နဝဲဘၣ်ဃးလၢပဲပျိတၢ်ပီးတၢ်လီနၤဧၢ, က့ၤထုးထီၣ်ဝဲဃဲနၤ ဆဲးကွၢ်တၢ်ဟံၣ်ဟီ, ယထုးထီၣ်လၢတၢ်ပူန့ၣ် တၢ်န့ၣ်သၢမံၤနၤဧၢ, တၢတမံၤဒ်န့ၣ် ကဲတၢ်ပူတဖျၢၣ်န့ၣ် တၢ်ပူလီၤဒ်လၢညါပှၤထ့ဝဲလၢဂ့ၢ်နၤ တၢ်တဲဝဲဒၣ်, ပှၤထ့ဝဲလၢဂ့ၢ်န့ၣ် အဝဲဆဲးကွၢ်တၢတခါန့ၣ် အတၢ်ဝဲအိၣ်ဝဲလၢကျိချံပှၤသၣ်နၤဧၢ, တၢတခါန့ၣ်, ဖဲဝဲဒၣ်ခံခါတခါန့ၣ် ပှၤထ့န့ၢ်ဝဲတၢ်ဒၢတဖျၢၣ်န့ၣ် ပှၤထ့ဝဲဘံၣ်ဘံၣ်ဖိ တၢ်တဲဝဲဒၣ် အပူၤန့ၣ်အိၣ်ဒၣ်ဃီအလုၢ်, မ့ၢ်လၢသၢခါတခါန့ၣ် ထုးဝဲဘၣ်လၢပနၢ်နၢၤနၤ, ပနၢ်အနၢၤန့ၣ် တနီၤန့ၣ် ဖီဖျိဝဲဖဲအခိၣ်တခါန့ၣ် ဘျီဒီးပုၢ်နုာ်ဝဲဘျါအ့ၣ်န့ၣ်နၤ, ပုၢ်နုာ်ဝဲဘျါအ့ၣ်ဃဲဃဲဘျီဒုန့ၣ် ပှၤဆဲးကွၢ်ဒီးတၢ်အိၣ်ဝံၤလၢကၠီလံ, တၢ်သဘိတၢ်လံၤတၢ်သ့ၣ်တဖၣ်န့ၣ် ကဲဝဲဒၣ် အဝဲဒၣ်ဖးပီၣ်ကိန့ၣ် အပၢ်အတၢ်လီၤ. ဖးပီၣ်ကိအပၢ်န့ၣ်ဒုန့ၣ် ပှၤတတဲပျးဝဲဒၣ်အဂ့ၢ်အကျိၤဘၣ်. ဒ်သိးလၢညါခီၣ်ထံးခီၣ်ဘိန့ၣ် တဲဝဲဒၣ်လၢဖးပီၣ်ကိအပၢ်န့ၣ် ကဲဒၣ်မိၤဆိဖးဒိၣ်ဒိၣ်တဂၤညါ, တၢ်မၤခိၣ်လီၤဘၢလၢကျဲဒ်လဲၣ်ဒီးတဲတၢ်ဘၣ်နၤ. အဃိန့ၣ် ဖးပီၣ်ကိန့ၣ် တၢ်တဲဝဲထုးထီၣ်ဝဲဒၣ်ဘျါအ့ၣ်နၤ, ထုးထီၣ်ဝဲဘျါအ့ၣ်န့ၣ် အဝဲလူလီၤဝဲရဲၣ်ရဲၣ်လီၤန့ၣ် အဝဲဟံးန့ၢ်ကဒီးဝဲဒၣ်ဘၣ်ဃးလၢဃီအလုၢ်န့ၣ်, ဟံးလီၤဝဲဃီအလုၢ်န့ၣ် အဝဲပုၢ်နုာ်ဝဲဖဲန့ၣ်တစဲးဖိနၤ. တဘျီန့ၣ် အဝဲထုးထီၣ်ဝဲဖဲပဲပျိခါကဒီးလၢ်န့ၣ် အိၣ်ဒီးထးဖဲန့ၣ်တဘိ လၢကဘၣ်ဆူၣ်ဆူၣ်န့ၣ် ခံထံၣ်သၢထံၣ်ဘၣ်လီၤ, တလိၣ်ဆူၣ်အါထံၣ်ဘၣ်, တလိၣ်လၢဆူၣ်ဆူၣ်ထဲန့ၣ်တယုၢ်ဘၣ်နၤ, တၢ်တဲဝဲ. အဃိန့ၣ် ပှၤစ့ပျးဝဲယဲန့ၣ် ပဘၣ်စ့ပျးန့ၣ်လီၤ, တနီၤနီၤဖိဒံဖိသၣ်ဒိၣ်ထီၣ်ခါအံၤတနၢ်ပၢၢ်ဘၣ်. အဝဲပုၢ်နုာ်ဝဲဒၣ်ဃီအလုၢ်န့ၣ်လီၤန့ၣ် အဝဲဆူၣ်လီၤဖဲန့ၣ် ခံထံၣ်သၢထံၣ်, ဘျီအဝဲထုးထီၣ်ကဒါဘၣ်ဃးလၢ လိၤချံန့ၣ်နၤ, လိၤချံန့ၣ် ပုၢ်နုာ်ဒၣ်လိၤချံန့ၣ် အဝဲဆူၣ်လီၤထီၣ်ဖဲန့ၣ် ခံထံၣ်သၢထံၣ် ဝံၤတဘျီဒုန့ၣ် ဘၣ်ဃးလၢပဲပျိခံတတီၤနီၤဒုန့ၣ် အဝဲအုၣ်ထီၣ်ဝဲမဲာ်ခွဲးတခါန့ၣ် အခံတခါန့ၣ် တဘျီန့ၣ် နကျးလီၤမ့ၣ်ဖိန့ၣ်, နကျးလီၤမ့ၣ်ဖိဝံၤဘျီဒု တၢ်တဲဝဲဒၣ် အဝံၤလီၤ နခးန့ၣ်လီၤ. တၢ်မၤဒုန့ၣ် တဲဝဲဒၣ်လၢနမ့ၢ်စ့ပျးယဲမၤသး တၢ်ဆၢကတီၢ်ဒုကလဲၤယံာ်တစဲးဖိ, ဒ်သိးလၢမိၤဆိဖျဲးနီၣ်ပှၤဖျဲးပှၤသူလံၤသူလီၤဝဲဒၣ်ပဲပျိသ့ၣ်တဖၣ်န့ၣ် တၢ်တဲဝဲ ဆဲးထီၣ်ဝဲတ့ၢ်လီၤဝဲကျိချံပှၤသၣ်န့ၣ် တပန့ၢ်တအိၣ်ဘၣ်, ကဘၣ်ဖဲအစဲးကး 40 50 ဖဲန့ၣ်လီၤ. ပှၤတ့ၢ်လီၤဝံၤတဖျၢၣ်ဖိန့ၣ် တၢ်တဲဝဲ လၢသဝီပူၤနီၤန့ၣ် သဝီသးပှၢ်ဒိကျိၤကျိ ကျိ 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 ကျိနၤ, ပှၤ မ့မ့ၢ်လၢဖးပီၣ်ကိဒုမၤယံာ်မၤနီၢ်သးဘၣ်နၤဧၢ, ကတဲာ်ကတီၤသးဝံၤလံဒီး တၢ်မၤဟါန့ၣ် ပှၤတဲပာ်ဝဲဒၣ်လံ. ပှၤတဘျီန့ၣ် ဖးပျၢၢ်န့ၣ် ပျဲဝံထီၣ်ဝဲထၢၣ်ဖျၢၣ်ဃဲ ဒီးအခိၣ်ဖျီၣ်န့ၣ်တဘ့ၣ်, ပှၤတဘျီန့ၣ် ဟံးန့ၢ်အဒီန့ၣ် စိာ်လီၤဖဲယီၢ်ဒ့လိာ်ဃဲနီၤ, တီၤလီၤပဲပျိခိၣ် အဝဲကစံၣ်လီၤဒီး အမိၢ်န့ၣ်ဟဲထီၣ်နၤဧၢ, အတဲဝဲမိၢ်ဧၢ, ပှၤအံၤဒု မံၤမံၤမံၤန့ၣ် ယကဖျိဆိဝဲကဒီးနီၤ မိၢ်တဲဝဲဒၣ်. အဃိန့ၣ် တဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ, သးအံးထွဲကွၢ်ထွဲလီၤသးကစၢ်သးသ့လီၤ, တဘၣ်နီတမံၤဘၣ်နၤ. မ့ၢ်လဲၤဒီးလဲၤမိၢ်တဲ, အဃိန့ၣ် အံးထွဲကွၢ်ထွဲလီၤနကစၢ်သးမ့ၢ်ဂ့ၤဧါ. ပှၤတဘျီန့ၣ် အဝဲဘါလီၤဝဲမိၢ်န့ၣ် ဖီၣ်ဟုတံၢ်ဒွးမိၢ်တထံၣ်လီၤန့ၣ် အမိၢ်န့ၣ်ဖူလဲၤလီၤဝဲခိၣ်သၣ်ဃံန့ၣ် အမိၢ်န့ၣ်အိၣ်လၢသးပူၤန့ၣ် ထူပၢ်သးမၤယံလီၤ. ဒ်သိးဒီးတၢ်ထံတၢ်တီကစၢ်, တၢ်ဂ့ၤတၢ်ဝါကစၢ်, အဝၤမိၤဆိဖးဒိၣ်လၢလဲၤပူၤကွံာ်အီၤတဂၤ မ့ၢ်အိၣ်ဒ်န့ၣ် အဝံအကျါ မ့ၢ်အိၣ်ဒ်န့ၣ် မ်အံးထွဲကွၢ်ထွဲဘၣ်သးဖိခွါတက့ၢ် နထူဖးသၣ်မဲာ်နၤ. တဘျီန့ၣ် အဖိခွါန့ၣ် စံၣ်လီၤယဲနၤ ဖးပိာ်ကိးန့ၣ် စံၣ်လီၤခံတၢတဒၢဒၣ် မိၢ်ကိးကၠီဧၢ ပိာ်ကိး ဘၣ်လီၤမိၢ်, တမ့ၢ်ဘၣ် ဖိခွါမ့ၢ်နလဲၤဘိၣ်ဒီး နမ့ၢ်ဘိၣ်ထံဘိၣ်ဝံၤလံဧါ. အဝံၤလံဝံၤလံဒီးမိၢ်ဧၢ တဝဲဘၣ်လိၣ်သူၣ်ကိၢ်သးဂီၤလီၤတဂ့ၤ. တဲကတၢၢ်ဝံၤန့ၣ် ဖးပိာ်ကိးန့ၣ်လဲၤယလီၤနၤ. ဘၣ်ဆၣ်သနာ်က့န့ၣ် အမိၢ်န့ၣ်ဒၣ် တၢ်လၢကဲဒၣ်မိၢ်တဂၤဒီး တၢ်အဲၣ်ဖိန့ၣ် လီၤတိၢ်လီၤဆီဒိၣ်န့ၢ်ပှၤဂုၤပှၤဂၤဒ်နၤ. အဖိတဲနာ်က့လၢတဘၣ်တၢ်နီတမံၤဘၣ်န့ၣ် ပှၤဖးပိာ်ကိးမ့ၢ်န့ၣ်ကွၢ်န့ၣ်ပှဲၤဒီးတၢ်သူၣ်ကိၢ်သးဂီၤ ကွၢ်ထွဲဖိခွါန့ၣ် ကွၢ် ကွၢ်ကွၢ်ကွၢ်တုၤလၢဖိခွါခံတဒၢန့ၣ် ဖိခွါလဲၤတုၤလီၤဖဲဒူပူၤတဝီပူၤန့ၣ် တဝီသးပှၢ်န့ၣ်ကိးဖိဒီးရိဖိဒီးပှၤကညီန့ၣ် ခဲလၢာ်ခဲဆ့ဒီး တဝီသးပှၢ်န့ၣ် တၢ်တဲဝဲဒၣ် အိၣ်ဒၣ်နွံဂၤနၤ. နွံဂၤန့ၣ် ပှၤဒူဖိတဝီဖိန့ၣ် ဟဲထီၣ်ဆှၢဝဲဒၣ်ပှၤပိာ်ခွါနွံဂၤန့ၣ်လၢတဝီဃၢၤန့ၣ်နၤ. ပှၤလဲၤတၢ်တဘျီညါ အိၣ်ဒၣ်နွံဂၤန့ၣ် တၢတဂၤန့ၣ် ဘၣ်တၢ်ကိးဒၣ်လၢ ဖါတံၢ်တဘျုးနၤ, ဖါတံၢ်တဘျုး. ခံဂၤတဂၤန့ၣ် ကဲဒၣ်ဖါတံၢ်မီၤတ့ၢ်, မိၤဆိဖါတဘျုးဒီး မိၤဆိဖါမီၤတ့ၢ်န့ၣ် အဝဲသ့ၣ်သ့ၣ်ခံဂၤန့ၣ်ဒိၣ်ဖုလီၤ. အဃိန့ၣ် အဝဲသ့ၣ်သ့ၣ်ခံဂၤန့ၣ် ပပာ်ဖဲဒူပူၤတဝီပူၤန့ၣ် ပှၤဒူဖိတဝီဖိန့ၣ် ပာ်ဂံၢ်ပာ်ဘါလၢမိၤဆိဖးဒိၣ်ဒီတဂၤယဲညါ အဝဲသ့ၣ်သ့ၣ်ခံဂၤန့ၣ်. မ့မ့ၢ်လၢသၢဂၤတဂၤန့ၣ် ကဲဒၣ်ဖါကစၢၢ်, ဖါကစၢၢ်န့ၣ် ကဲဝဲဒၣ် ဖါတဘျုးအဖိခွါ. မ့မ့ၢ်လၢလွံၢ်ဂၤတဂၤန့ၣ် ကဲဒၣ်ဖါဆွဲၣ်သိ, ဖါဆွဲၣ်သိန့ၣ် ကဲဒၣ်ဖါတံၢ်မီၤတ့ၢ် မိၤဆိမီၤတ့ၢ်ဖဲခံဂၤတဂၤန့ၣ် အဖိခွါ တၢ်တဲဝဲ. မ့ၢ်ယဲၢ်တဂၤဒီး ကဲတဝီသးပှၢ်, ဃုဂၤတဂၤန့ၣ် တဝီသးပှၢ်အဖိခွါ, တဝီသးပှၢ်အဖိခွါတဂၤန့ၣ် ဘၣ်တၢ်ကိးမံၤလၢဖါမံခ့ တဲဝဲဒၣ်. မ့ၢ်နွံဂၤတဂၤန့ၣ် ကဲဒၣ်ဖါပိာ်ကိးနၤနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ် ကနၣ်မ့ၢ်ထံ တၢ်တဲဖျၢၣ်ဒီးကဘံဘူတစဲး, ဘံဘူဒီးဘံဘူလၢပှၤမံၤပှၤသၣ်လီၤ. ခီဖျိလၢပှၤပှၤနီၣ်ဂံၢ်အါနၤ ပှၤ အဂၤအါလီၤဒီးတဘျီခီဒီး ပှၤတဲနၢ်ဖိသ့ၣ်တၢ်ခိၣ်ယီၢ်ယဲနီၤ, မ့ၢ်ယီၢ်မ့ၢ်ကမၣ်ဒီးဝံသးစူၤနၤ. ပှၤနၤ တဘျီန့ၣ် အဝဲသ့ၣ်သ့ၣ်ပကတဲမး ဃုဂၤနွံဂၤန့ၣ်နီၤ, ပှၤဒူဖိတဝီဖိန့ၣ် ဟဲထီၣ်ဆှၢဖဲတဝီပူၤတဝီခိၣ်ထီၣ်ဝဲန့ၣ် အဝဲသ့ၣ်သ့ၣ်နွံဂၤန့ၣ် ပျၢ်ထီၣ်ဖဲတဝီဃၢၤ လူၤပျဲၤဝဲဒၣ်ဘီသိၣ်တဖးဒိၣ်တဒုန့ၣ်ခီလီၤနၤ. ပှၤအံၤကွၢ်ဒၣ်ဘီသိၣ်တဒုန့ၣ်ခီလီၤဒီး နဲသိးစုညါသးနၤဧၢ, တၢ်န့ၣ်ဒိၣ်ညါစုညါသးနၤ တပြ့ဘၣ်နၤဧၢနၤ. ပှၤတဘျီန့ၣ် မ့ၢ်ဘၣ်ဃးလၢပကတဲမး မိၤဆိဖါတဘျုးတဂၤန့ၣ်ဒ်န့ၣ် ဘၣ်ဃးလၢကွၢ်ဆၣ်ဖိကီၢ်ဖိခီလီၤတပၤ ဖးဖျဲးညါဝဲတဂၤန့ၣ် တဘျီန့ၣ် အဝဲလဲၤဝဲတၢ်မဲာ်ညါန့ၣ် လၢဝဲသ့ၣ်တဖၣ်န့ၣ် ပျဲထီၣ်ဝဲခံနၤ. ပှၤတဘျီန့ၣ် အဝဲသ့ၣ်န့ၣ် လဲၤတလဲၤ လဲၤတလဲၤ လဲၤတလဲၤနၤ, လဲၤလီၤဖဲပှၢ်တဖးဒိၣ်တဘ့ၣ်န့ၣ်အကိာ်ပူၤန့ၣ် တၢ်လၢညါန့ၣ် ကွၢ်လၢန့ၣ် ပှၢ်ကွၢ်လၢတပှၢ်လဲၣ်. ပှၢ်ဒိၣ်တဒိၣ်န့ၣ် တၢ်တဲဘၣ်တတီၤန့ၣ် မုၢ်အတၢ်ကပီၤမးလီၤတတုၤဘၣ်နၤဧၢ. ပှၢ်တဘျီန့ၣ် အဝဲကွၢ်ဒီးဘီသိၣ်ဒုန့ၣ် တၢ်က့ၤပျးဒၣ်လၢကဆီမံၤသ့ၣ်တဖၣ်န့ၣ် အခီလီၤနၤဧၢ. ပှၢ်တၢ်လဲၤညါက့ၣ်က့ၣ်ကူကူ က့ၣ်က့ၣ်ကူကူနၤ လဲၤတလဲၤ လဲၤတလဲၤ လဲၤတလဲၤနၤ. ပှၢ်တဘျီဒီး မ့မ့ၢ်လၢမိၤဆိဖါတဘျုးန့ၣ် တဲဒၣ် ဝ့ၢ်ဘီသိၣ်တဒုဒီး ဟးမၤက့ၣ်က့ၣ်ကူကူ က့ၣ်က့ၣ်ကူကူလီၤ ကမၤလၢကမၤလီၤဘှံးပှၤကူပှၤကညီကဲန့ၣ်နၤ. ဘၣ်ဆၣ်သနာ်က့ ကိးညါတကဲနၤ တၢ်ပျးဝဲဒၣ်ကဆီမံၤအကျိၤအကျဲသ့ၣ်တဖၣ် မ့ၢ်မၤလၢကၠိခိၣ်ကျိၤကျိၤဘၣ်ဒီးကလီၤဘှံးဒိၣ်ဒိၣ်န့ၣ်ဒ်နၤဧၢ. တဘျီဒီး မ့မ့ၢ်လၢမိၤဆိဖါမီၤတ့ၢ်န့ၣ် ကွၢ်ထီၣ်ဝဲဒၣ်ဃဲဃဲ ပှၢ်ဒီးလီၤဘှံးလီၤတီၤယဲနၤ. တဘျီန့ၣ် ဝဲထွါက့ၤအကပၤလၢတွဲမ့ၢ်ဘၣ် ဒိၣ်ဖုဘျုး ဒီးဘီသိၣ်တဒုအံၤတၢ်အံၤ အကလဲၤဒ်ညါဖးယံာ်ကံဒၣ်ဒၣ် ဘူးထီၣ်ဘူးလီၤနီတစဲးဒံးဧါ. ယကွၢ်လၢအခီလီၢ်ဒီး ကိၢ်ကိၢ်လီၤလီၤဒီး ဘူးထီၣ်ဘူးလီၤဒၣ်သု. ဘၣ်ဆၣ်သနာ်က့ဒီး အိၣ်လၢတၢ်ပလီၢ်ပဒီပူၤအီၤ ဒိၣ်ဖုဧၢ, ကွၢ်မဲာ်သၣ်ချံမ့ၢ်ဝဲဝးနီၤ ခိၣ်ဃၢၤန့ၣ် လီၤဆီဒၣ်တၢ်လၢပှၤညါဘီၣ်ဝဲနီတပျိၤသ့ၣ်တဖၣ်န့ၣ် ပလီၢ်နသး သုသ့ၣ်တဖၣ်န့ၣ် တၢ်လဲၤခီဖျိဒိၣ်ဘၣ်ဒ်တဲ. အန့ၣ် အဝဲသ့ၣ်လဲၤကဒီးဆူညါနၤ လဲၤတလဲၤ လဲၤတလဲၤန့ၣ် ပှၢ်လဲၤယီၤယီၤလၢသ့ၣ်ဒိၣ်ကျိၤသၣ်သ့ၣ် အါထီၣ်အါထီၣ်ယဲလီၤ. ပှၢ် ကဆီခီလီၢ်မနုၤခီလီၢ်ဖျါက့ၤကဒၢ ကဒၢကဒၢ, ဘီသိၣ်ခီလီၢ်ဒီးဖျါက့ၤကဒၢကဒၢ, တၢ်သ့လၢအူဝဲလၢအူလီၤယါန့ၣ်နၤ. ပှၢ်ဝဲသ့ၣ်လဲၤဘူးထီၣ် ဘူးထီၣ် ဘူးထီၣ်ဘူးထီၣ်န့ၣ် ပှၢ်လၢတၢ်မဲာ်ညါန့ၣ် ထံကျိယွၤလီၤသီၣ်ရဲၣ် ရဲၣ် ရဲၣ် ရဲၣ်နၤ. ကဲ တမိၤဆိဖါတဘျုးတဲ ကဲ ဖိဒိၣ်သ့ၣ်ကၢ်လံၤသ့ၣ်ဒိၣ်ဖု, တမံၤမံၤမံၤနီၤ ပလီၢ်သူၣ်ပလီၢ်သး သးဆိကမိၣ်ဒီး တဲဝဲဒၣ်ဖဲတချုးတုၤဝဲထံကျိယွၤဝဲန့ၣ် တဘျီဒီး ဘီသိၣ်တဒုန့ၣ်ဒုးဘၣ်ဒီး အတၢ်ကဘၣ်က့ၤအိၣ်ဘှံးအိၣ်သါဖဲန့ၣ်ဧါ တယာ်တဘၣ်ဘၣ်နၤ. နကွၢ်မး အခီထီၣ်က့ၤလီၤဖဲန့ၣ်လီၤ. အဃိန့ၣ် ကၠီထီၣ်ဘၣ်သုကျိၤသုဝဲန့ၣ် ကတဲာ်ကတီၤဘၣ်နသုသး. ကဲ ပလီၢ်ထီၣ်တဝဲ, တၢ်မၤဒီးသီၣ်ဒိၣ်ဒိၣ်ရံၤအီၤ ဟးမ့ၢ်ကစုကစု. ပှၢ်တဘျီန့ၣ် အဝဲသ့ၣ်န့ၣ် ပှၢ်တဖှဲးန့ၣ် လဲၤပကၠီဝဲဒၣ်ကိညီ ကိညီ ကိညီနၤ. ပှၢ်ကွၢ်ကၠိလၢတၢ်မဲာ်ညါ တၢ်အိၣ်ဒီးဝၣ်ခိၣ်ဖးဒိၣ်ဖဲန့ၣ် အဃ့အိၣ်အသံသိနၤဧၢ. ကွၢ်ဝဲဒၣ်တၢ်လီၢ်တီၤန့ၣ် ပှၢ်ဝၣ်ခိၣ်အိၣ်လွံၢ်ခိၣ်ယဲၢ်ခိၣ်နၤ. တကၠိဖိန့ၣ် အဝဲသ့ၣ်လဲၤကဒီးတကၢးန့ၣ် နၢ်ဟူလၢဘီသိၣ်ကလုၢ်နၤဧၢ. နၢ်ဟူလၢဘီသိၣ်ကလုၢ်န့ၣ် အတၢ်ကညီၤထီၣ်တၢ်လံနၤ. အဝဲ အတၢ်ကညီၤထီၣ်န့ၣ် ဟ့ၣ် ကဲ ဒိၣ်ဖု, တမံၤမံၤတမံၤမံၤ အတၢ်အိၣ်ဖဲတၢ်မဲာ်ညါလီၤ, တၢ်အိၣ်ဖဲတၢ်မဲာ်ညါလီၤ. ကဲ ဖိဒိၣ်သ့ၣ်, ပကခွဲးလၢသးခံဖု, မ့ၢ်ဘၣ်ဃးလၢ ဒိၣ်ဖုမီၤတ့ၤန့ၣ် အဖိခွါတဂၤ ဒီးဒိၣ်ဖုမီၤတ့ၤတဂၤ ဒီးဝဲဒၣ်ဖိဒိၣ်ဖးပီၤကိတဂၤ နသုသၢန့ၣ် လဲၤတရံးလၢအထွဲတကပၤန့ၣ် မ့မ့ၢ်လၢပလုၢ်န့ၣ် ပကလဲၤတရံးလၢအစ့ၣ်တကပၤ ဘၣ်ဆၣ်သနာ်က့န့ၣ် ကွၢ်မ့ၢ်ထံနီၤ ထံၣ်မ့ၢ်ဖျါရှဲရှဲမုၢ်မုၢ်နီၢ်နီၢ်မး မ့ၢ်ဘၣ်ခးဒီးခး တၢတဂၤန့ၣ် ခးမ့ၢ်တသံတဝၢ်ဝဲန့ၣ် မ့မ့ၢ်လၢတၢဒီးခံခံဂၤန့ၣ် ခးမ့ၢ်တဘျီဃီ အဃိန့ၣ်န့ၣ် တဘၣ်လိၣ်မၤဆူးမၤဆါဒီး ခးမ့ၢ်သံ တၢ်တဲအီၤ ပှၤအဃိန့ၣ် သးပ့ၤနီၣ်တကဲး မ့ၢ်ဘၣ်ဃးလၢပှၤဟဲဒၣ်သ့ၣ်တဖၣ်န့ၣ် ပှၤကျိပာ်ကိးဂၤဒဲးလီၤ. မ့မ့ၢ်လၢဖါတံၢ်မီၤတ့ၤအဖိခွါ ဖါဆွဲၣ်သိ ဒီးအဝဲဒၣ်ဖါတဘျုးအဖိခွါဖဲဖါကစၢၢ်န့ၣ် အဝဲသ့ၣ်သ့ၣ်ခဲန့ၣ် ယီၢ်ဒ့လိၤအိၣ်ဝဲဒၣ် အိၣ်ဝဲဒၣ်ဃဲၤဖးထီတဂၤတဘ့ၣ်လီၤ. အကျိန့ၣ်တပာ်ဒံးဘၣ် တအိၣ်ဘၣ်ဘၣ်ဒီးတၢ်န့ၣ် ဝဲတဘျီန့ၣ် အဝဲသ့ၣ်ဖှဲလီၤသီန့ၣ် ခံဖုလီၤန့ၣ် အဝဲသ့ၣ်လဲၤတရံးဒၣ်ကယီ ကယီကယီနၤဝဲဒၣ် ပှၤလဲၤဒီးဖဲတၢ်လီၢ်တၢ်ကျဲတတီၤန့ၣ် ဒီးပတဲမးတၢ်အိၣ်မၤဘှဲၣ်ယုၢ် ထိၣ်ဖိလံၣ်ဖိမးတကိးဘၣ်နၤ တၢ်တဲဝဲ တၢ်မၤနၢ်ဟူသီ ဖဲထံကျိယွၤလီၤသီန့ၣ် ရဲၣ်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 နၤ ပှၤမ့မ့ၢ်လၢဖါတံၢ်မီၤတ့ၤဒ်တၢ်တဲဝဲဒၣ် အဝဲတထုးလီၤဘၣ်ကျိဒံးဘၣ် ဝံၤဒီးဘၣ်ဖံဘၣ်ခိၣ်လီၤ ကွၢ်လၢဖျါမ့ၢ်ရှဲမး မ့ၢ်ဘၣ်ထုးလီၤဒီးကထုးလီၤဆိကမိၣ်ယဲန့ၣ် မ့မ့ၢ်လၢ ပှၤဖးပီၤကိၣ်ဒုး ကၠီဝဲကျိလၢစုလိၤဃဲးဃဲးနၤ ပှၤအဝဲသူၣ်ပိၢ်သးဝးနၤ ဘူးထီၣ်ဘူးလီၤလၢဘီသိၣ်ယဲ အသူၣ်ကိၢ်သးဝးဒုးသူၣ်ပိၢ်သးဝးနၤ ဘၣ်ဆၣ်သနာ်န့ၣ် ပှၤဖါတံၢ်ဃာ်ညါအကျိတခိၣ်န့ၣ်ဃဲးဃဲး စုကပၢၤထံထီၣ်မးယဲနၤ သးတနီၤဒုးသးတနီၤနီၣ်ကယီကယီနၤ ဘၣ်ဆၣ်နီၣ်ဝဲလၢအမိၢ်တၢ်ကတိၤအပၢ်တၢ်ကတိၤလၢညါန့ၣ် တမ့ၢ်တအိၣ်ဒီးတၢ်ဒူတၢ်ကိးတၢ်ပျံၤတၢ်ဖုးန့ၣ် ကဘၣ်ပာ်သးမ့ၢ်ဒူ အဃိန့ၣ် အဝဲပာ်ထူၣ်ထီၣ်သးနၤ ခံမံၤတမံၤန့ၣ် အဝဲကဲဒၣ်မိၤဆိဖးဒိၣ်အစၢၤအသွဲၣ်အသွံၣ်အထံတဂၤယလီၤ. အဃိန့ၣ် တၢ်ဒ်န့ၣ်တကလုာ်န့ၣ် လၢတမ့ၢ်လၢတၢ်ကီတၢ်ခဲယဲဘၣ်နၤ ပှၤတဝဲပျးထီၣ်ဝဲဒၣ်ဖါတံၢ်မီၤတ့ၤအခံကယီကယီန့ၣ် လဲၤဘူးထီၣ် ဘူးထီၣ်ပနၢ်ဟူဖဲတၢ်မဲာ်ညါန့ၣ် တၢ်သီၣ်ညါ ဒ်သိးတၢ်အီၣ်တၢ်န့ၣ်သု ပှၤတဘျီန့ၣ် ကွၢ်ဒီးဖဲတၢ်မဲာ်ညါတချၢတုၤဖဲဝၣ်ခိၣ်ခီၣ်ထံးဝဲန့ၣ် ပှ့ၤဒီးသ့ၣ်ဂံၢ်ဝၣ်ဂံၢ် ဒီးသ့ၣ်ဒ့ဝၣ်ဒ့ဖဲန့ၣ်ဒီး ဝ့ၢ်ဒီဒူၣ်ဒီထၢနၤ ဖါတံၢ်မီၤတ့ၤဆိကမိၣ်သး တၢ်လီၢ်တီၤအံၤတၢ်ခဲရၤလဲၣ်နၤ ပှၤလဲၤပကၠီၤတၢ်ကိညီ ကိညီ ဘူးထီၣ် ဘူးထီၣ်ဘူးထီၣ်ဖၠါဖိန့ၣ် ကျိပာ်အိၣ်လီၤလံနၤ ဝဲနၤ ကျိပာ်အိၣ်လီၤဒ်န့ၣ် ဖါတံၢ်မီၤတ့ၤဝဲဖုးမၤဆၢဖိနၤ ကျိပာ်အိၣ်လီၤဖဲနၢ်တကံထံး ဝဲကျိပာ်အိၣ်နၢ်တကံထံးန့ၣ် အဝဲဖုးဆၢဖိန့ၣ် ကွၢ်အၢ ဘၣ်လၢအကျိတခိၣ်န့ၣ် အတၢ်ဝံၣ်စါနၤဧၢ ဝဲဒ့တဒ့အတၢ်လဲၤခွဲးဘၣ်လၢအကျိမဲာ်ခွဲးနၤ အတၢ်ဝံၣ်စါတၢ်ပာ်အိၣ်လီၤဒီးဘီသိၣ်ဒုန့ၣ်သ့ၣ်ညါဝဲန့ၣ် ဘီသိၣ်ဒုန့ၣ် ကွၢ်ဃီၤဒ်ဖါတံၢ်မီၤတ့ၤ ဖါတံၢ်မီၤတ့ၤအဖှဲးအိၣ်န့ၣ် ဝ့ၢ်ကိးပသူဝဲကလုၢ်ဖးဒိၣ်န့ၣ် ဟဲစံၣ်တဖိလံနၤ ဝ့ၢ်တဘျီန့ၣ် ဖါတံၢ်မီၤတ့ၤန့ၣ် ကိးပသူလံ ဝ့ၢ်ဖိဒိၣ်ဧၢ အံၤတၢ်ဟဲစံၣ်လၢပအိၣ်လံ တၢ်ဟဲစံၣ်လၢပအိၣ်လံ သုးခံမ့ၢ်ဖျဲၣ် သုးခံမ့ၢ်ဖျဲၣ်တဲဝဲ ဝဲနီၢ်ဆိမ့ၢ်ဖျဲၣ် နီၢ်ဆိမ့ၢ်ဖျဲၣ် ပှၤတဘျီန့ၣ် ဖါတံၢ်မီၤတ့ၤန့ၣ် ကရီတ့ၤလီၤကျိချံနၤ တ့ၤလီၤကျိချံန့ၣ် ပှၤတၢ်ဆၢကတီၢ်တအိၣ်လၢၤဘၣ် ဘီသိၣ်ဒုန့ၣ် ဟဲစံၣ်လိာ်ဝဲဒၣ်ဖဲဖါတံၢ်မီၤတ့ၤဒုန့ၣ် အိၣ်ဘူးဒီးဘူးဒီးလံနၤ ဝဲနၤ မ့မ့ၢ်လၢဖးပီၤကိဒု တၢ်တဲဝဲဒၣ် မၤယံာ်တသ့ဘၣ် မၤယံာ်ဒ်ဘၣ်ဒီး ဘီသိၣ်ဒုကတပှီၤဝဲဒၣ်ဖါတံၢ်မီၤတ့ၤဒု တၢ်မၤဝံၤနၤ ပှၤဘီသိၣ်ဒုန့ၣ် ဟဲစံၣ်ဘူးဒီးဘူးဒီးတဖျါဖိန့ၣ် ဘူးကတုၤန့ၣ် ပှၤဖးပီၤကိန့ၣ် ကျိပာ်အိၣ်ထီၣ်ယဲနၤ လၢကျိပီၢ်န့ၣ် ဘီသိၣ်ဒုန့ၣ် ဖီၣ်ဝဲဒၣ်ဖဲလီၢ်ခံမ့ၢ်န့ၣ် တကဒါခံကဒါနၤဧၢ ပှၤ တကဒါခံကဒါန့ၣ် ပှၤ မ့မ့ၢ်လၢ ပတဲဘၣ်ဖးပီၤကိန့ၣ် တ့ၤလီၤကျိချံပှၤသးယဲနၤ ဘီသိၣ်န့ၣ် ပှၤဂဲၤဆၢထၢၣ်တဆံးခိၣ်သးခံ ခံထံၣ်သၢထံၣ်ဒီးန့ၣ် ပှၤကညီလီၤန့ၣ် က့ၤလီၤဖဲလီၢ်ခံန့ၣ် က့ၤကညီညီနၤ ပှၤသွံၣ်လီၤကၠီၤကတၢၢ်တၢၢ်ကျဲနၤ ပှၤဖဲဖါတံၢ်မီၤတ့ၤန့ၣ်သ့ၣ် တၢ်တဲဝဲဒၣ်တ့ၤလီၤကျိချံဝံၤ ကခးထွဲဝဲခံဒီး ခးတချုးဒၣ် လီၤတိၢ်သ့နၤ ပှၤစ့ပူၤဒ့ တၢ်ဒ့ဖိဒိၣ်ဧၢ နခးဘၣ်ဒိယဲန့ၣ်န့ၣ် မၤယဲလဲၣ်နၤဒ့ ဒီးဖိဒိၣ် အတဲမၤယဲလဲၣ်ဖိဒိၣ် နဖါတံၢ်မီၤတ့ၤတၢ်ဖးပီၤကိတၢ်တဲအီၤဒီး တမ့ၢ်ဘၣ်ဖါတံၢ် ဖုနခးကျိပီၢ်န့ၣ် နခးတဘၣ် ခးဘၣ်လိာ်သးဘၣ်ဖိဒိၣ်ဧၢ တမ့ၢ်လၢဖါတံၢ်ခး ဖါတံၢ်မ့ၢ်ခးဒီး မ့ၢ်ဘၣ်ဒိနခးတံၢ်ထံၣ်ဆိကမိၣ်ကသ့ယလီၤ ဖါတံၢ်တခးဘၣ်ဒံးဒီး ဝၣ်ဒ့ပျုၤဝၣ်ဒ့စှၤတဘျီ အဝဲလဲၤခွဲးဘၣ်လၢသးကျိပျီခိၣ်ထီဘျီဒီး တၢ်ဝံၣ်စါဝဲန့ၣ်ဖိဒိၣ် အဝဲတဲဝဲဒၣ်ကတၢၢ်ဘျီဒ်န့ၣ် ပှၤပကတဲမး မ့မ့ၢ်လၢဖါတဘျုးလၢပှၤသ့ၣ်န့ၣ် ဟဲက့ၤတုၤနီၤ ဖီလီၤတဝဲဒၣ်ဖု ပှၤ မရၤခးကျိမုၢ်တၢ်လီၤ ဘၣ်ဘီသိၣ်န့ၣ် တၢ်ရံးလီၤပြူၤဒီး တၢ်တသံတဝၢ်မနုၤန့ၣ်ဧါ ပှၤတၢ်သံဘၣ်ဒီး ဒိၣ်ဖုတဲဝဲဒၣ် အလၢဖိဒိၣ် ပကတဲမး ဖိဒိၣ်ဖးပီၤကိခးဝဲတၢ်တသံတဝၢ်ဒီး တၢ်ဘၣ်ဒိနၤဧၢ ဒီးတၢ်ဘၣ်ဒိမၤယဲလဲၣ် တဲသုဒီးခးတံၢ်ခးတံၢ်ဒီး သုကျိပိၢ်ဒီးခံထံၣ်ညါမး တမ့ၢ်ဧါ ကျိပိၢ်ခံထံၣ်န့ၣ်မ့ၢ်ဒီးဖုတဲဝဲဒၣ် သးဝဲဒၣ်သးတခးဘၣ်ဒံးဒီး ဝၣ်ဒ့တဒ့လဲၤ ဆီဘၣ်လၢသးကျိမဲာ်ခွဲးကိးပူၤလီၤဒီး တၢ်ဝံၣ်စါထီၣ်မး အဃိန့ၣ် ဘီသိၣ်သ့ၣ်ညါလီၤသးဒီး တၢ်ဂ့ၤကျါဒီး ဖိဒိၣ်ပီၤကိခးန့ၢ်သး မ့ၢ်တခးဘၣ်ဘၣ်ဒီး တၢ်ဘီသိၣ်ဒုန့ၣ် ကမၤသံသးမးဒီးတၢ်န့ၣ် တဘျီန့ၣ် မိၤဆိဖါတဘျုးန့ၣ် ဖါတံၢ်တဘျုးန့ၣ် တၢ်တဲအါ ပှၤမ့ၢ်န့ၣ်တလိၤညါလၢၤဘၣ် ဘီသိၣ်တဒုဒုပျၢ်လိာ်ယဲတသ့ဘၣ်နၤ, မ့ၢ်ပျၢ်လိာ်ဒုပတၢ်ဖံးတၢ်မၤကအါထီၣ် လၢခံလၢလာ်ဒုကဘၣ်ကိၢ်ဘၣ်ဂီၤဒူဖိတဝီဖိ, ကဲ, ပပျိပျးခံလၢချ့လၢဆိဝံၤလီၤ လဲၤတခီ, တဲကတၢၢ်ဒီးတၢ်တဲဝဲဒၣ်ဖါတံၢ်တဘျုးန့ၣ် ဖျိးလၢတၢ်မဲာ်ညါနၤ, ဖျိးတၢ်မဲာ်ညါဝဲသ့ၣ်တဖၣ်လူၤပျးဝဲဒၣ်ဘီသိၣ်ဒုန့ၣ်အခီၣ်လီၤန့ၣ် ပှၤတၢ်သွံၣ်လီၤကၠီညါကတၢၢ်တၢၢ်ကျဲနၤ, ပှၤ လဲၤလူၤပျးဒီးလဲၤလူၤပျး, လဲၤလူၤပျးဒီးလဲၤလူၤပျးနၤဧၢ, ပှၤတၢ်က့ၤညါတၢ်အိၣ်ဘိဘၣ်နၤ, က့ၤယံာ်ထီၣ်, ယံာ်ထီၣ်ယံာ်ထီၣ်တၢ်သွံၣ်န့ၣ်လီၤစှၤ, လီၤစှၤလီၤစှၤတၢ်သွံၣ်န့ၣ်လီၤမးနၤ, တသ့လၢအူကျါဝဲလၢအူကျါ ကွၢ်က့ၤအခီၣ်လီၤဒီးကွၢ်တဘၣ်လၢၤဘၣ်နၤ ပှၤနၤ, တဘျီန့ၣ်ဖါတံၢ်တဘျုးန့ၣ်တဲကဲ, ဒိၣ်ဖုဖိဒိၣ်သ့ၣ်ဧၢ, ပှၤဘၣ်ဒီးလိၤညါလၢၤဘၣ်နၤ တၢ်တနံၤညါတပျၢ်လံ, ဒီးဘီသိၣ်တဒုဒီးဟဲက့ၤဝဲတၢ်လီၢ်တၢ်ကျဲဒီးသွံၣ်လီၤစှၤလီၤစှၤဒီးခီၣ်လီၢ်လီၤမၢ်ဝဲဒီးလူၤပျးတဘၣ်လၢၤဘၣ်, မ့ၢ်အတၢ်က့ၤလၢကစၢၢ်ခိၣ်ကလိကျါ မုၢ်နုာ်မုၢ်ထီၣ်တယၤတဘၣ်လၢၤဘၣ်, မ့ၢ်ဃုဒုကလီၤဘှံးခီၣ်လီၢ်လီၤလီၤ, အဃိန့ၣ်ဘၣ်ဒီးတၢ်နံၤညါပကပတုာ်က့ၤဝဲယပှဲၤ ပမ့ၢ်ဘၣ်က့ၤဒီးပကက့ၤ, အနၤ, မ့မ့ၢ်လၢဖးမံခ့တဝီသးပှၢ်ဖိခွါန့ၣ် တၢ်တဲအါဒီးဖါတံၢ်, နပတုာ်က့ၤဘျီဒီး လၢခံဒီးဘီသိၣ်ဒုန့ၣ် မ့ၢ်မၤကိၢ်မၤဂီၤညီမးယလီၤ, အအံၤဒီး မ့မ့ၢ်ဃးလၢဖးပှၤကိးဒီးတၢ်ခးတၢ်ခးတၢ်သံခးဘၣ်ဒိဘၣ်ထံးန့ၣ် ဘၣ်ကီဘၣ်ခဲက့ၤလၢပှၤဂုၤပှၤဂၤဝဲဒီး, ဝဲအံၤန့ၣ်န့ၣ်ဝဲနၤ တဝီသးပှၢ်ဖိခွါန့ၣ် ဖးမံခ့တၢ်န့ၣ်, ဝဲဒီးမ့မ့ၢ်လၢဖးပှၤကိးတၢ်တဲအီၤဒီးခွါ မံခ့ မၤဘၣ်ဒၣ် တၢ်ဟဲကဲထီၣ်လံာ်ပၢ်ပခးဒီး ပဆ့ၣ်ဒုးပဆ့ၣ်လံအသံယတၢ်တၢ်တသံဒီး, ဘၣ်ဆၣ်သနာ်က့ မံၤမ့ၢ်ဘၣ်နၢ်မံၤဘၣ် သးကအါမၤခါသးကဟံးမူဒါထီၣ်ဝဲ ပကတဲမ့မ့ၢ်လၢဖါတံၢ်တဘျုးဒီး အဝဲသူၣ်က့သးပှၢ်တၢ်လဲၤခီဖျိအါဒီး တၢ်နၢ်ပၢၢ်အါဝဲန့ၣ်, တၢ်ပဟဲဒၣ်ဒ်သိးသိးဒီး ပကမၢလၢဖိဒိၣ်ပိာ်ကိးဟံးဝဲမူဒါတဂၤဃီ ရှဲရှဲယန့ၣ်တသ့ဘၣ်မး, ပမ့ၢ်ဟဲကိးဒီး ပဘၣ်မၤဝဲဒ်သိးသိး, ပမ့ၢ်ဟံးမူဒါဒီး ပကဘၣ်ဟံးဒ်သိးသိးလီၤ တၢ်တဲအီၤ. ဝဲ, မ့မ့ၢ်လၢဖါတံၢ်မီၤတ့ၢ်အတၢ်အိၣ်ဃိယလီၤ. ဒီး နကမၢလၢဖိဒိၣ်ပိာ်တ့ၢ်ဝဲဒၣ်ဖိဒိၣ်ပိာ်ကိးတဂၤ ဟံးမူဒါရှဲရှဲဒ်တသ့ဘၣ်. အဃိန့ၣ်ဒီး ပကဘၣ်ဟဲဒ်သိး ဒ်သိးဒိၣ်ဖုတဘျုးတဲအသိးန့ၣ် မ့တမ့ၢ်ဘၣ်, ဂ့ၤလၢ ဝဲဒၣ်ဖိဒိၣ်ပိာ်ကိးယလီၤ, မ့တမ့ၢ်ဖိဒိၣ်ပိာ်ကိးအသးသံယလီၤ တၢ်တဲအီၤ. တဘျီလၢတဝီသးပှၢ်ဖိခွါဖဲဖါမံခဲန့ၣ် ဟဲ, ဒ်လဲၣ်ဂ့ၤ ဒ်လဲၣ်ဂ့ၤ တမံၤမံၤတမံၤမံၤဂ့ၤန့ၣ်, မ့ၢ်ဘၣ်ဃးလၢဖးပိာ်ကိးန့ၣ် အတၢ်သ့တၢ်ဘၣ်အစုမ့ၢ်ဘျၢဒိၣ်န့ၢ်ဒံး တၢ်ဂ့ၢ်တၢ်ကျိၤန့ၣ် တမ့ၢ်ကကဲသးယဲၢ်ဘၣ်တဲဝဲ. ပှၤနၤ တဘျီဒီး ဝဲကွၢ်ဃီၤဒၣ်ဖးပိာ်ကိးမ့ၢ်သးန့ၣ် လၢနကိးန့ၣ် အဝဲသ့ၣ်သ့ၣ်ခဲန့ၣ် ကွၢ်သးတမုာ်ဘၣ်, လၢမတၤဒုဃိလီၤဒီး လၢခံမးသုကသ့ၣ်ညါဘၣ်မးနီၤ. အဝဲဒၣ်ပှၤဖးမံခဲန့ၣ် ကွၢ်ဝဲဒၣ်ဖးပိာ်ကိးမ့ၢ်သးန့ၣ်, ဖးပိာ်ကိးတဲအီၤ နကမၢသးမၤယလီၤ ဒၣ်ဝဲ, တမံၤမံၤတမံၤမံၤန့ၣ် သးကဟံးမူဒါဝဲ, သးကဟံးမူဒါဝဲတဂၤတဲာ်တဲာ်တဲဝဲ. ပှၤ တဘျီတဝီသးပှၢ်ဖိခွါကွၢ်လီၤ ဖးမံခဲကွၢ်လီၤ, န့ၣ်လီၤ နကစၢ်တဲလီၤနီၤ, တမ့ၢ်ယမၢနဟံးမူဒါဘၣ် နကစၢ်တဲလီၤ, အဃိန့ၣ်သုနၢ်ဟူကိးဂၤဒဲးလီၤမ့ၢ်ဧါ တၢ်တဲအီၤ. အဝဲတဲကတီၢ်လီၤဒီး အဝဲက့ၤဂုၤလီၢ်ခံဒီး အဝဲက့ၤတဲာ်တပျၢ်ဝဲဒၣ် ဖးပိာ်ကိးဖံဘၣ်ခိၣ်န့ၣ်ထဲး, ဘျီဝဲက့ၤလီၤဖဲလီၢ်ခံန့ၣ် အဝဲဒၣ်သးပှၢ်ဖိခွါဒီး တဝီသးပှၢ်န့ၣ်, တဘျီန့ၣ်ဘျီဒီး ပှၢ်နၤ ပမ့ၢ်တဲလၢဖါတံၢ်တဘျုးန့ၣ် ဝဲကွၢ်ဃီၤဒၣ်ဖးပိာ်ကိးမ့ၢ်သးန့ၣ် ကဲဖိဒိၣ် ဆိကမိၣ်ဆိကမးတၢ်နီတမံၤရ့တံၢ်တဲ နတဘၣ်လိၣ်ဟံးမူဒါတဂၤဘၣ်, ပကဟံးမူဒါဃုာ်လၢနၤ တဘၣ်လိၣ်သူၣ်ဆံးသးဆံးရ့ နတဘၣ်လိၣ်လၢကနၣ်ဃုာ်ပှၤပျုၢ်တဂၤန့ၣ်တဂ့ၤ တၢ်တဲအီၤ. ကဲ ပက့ၤတခီ ပှၢ်နၤတဘျီန့ၣ် အဝဲသ့ၣ်န့ၣ်ထိၣ်ဟီၣ်ခိၣ်ဒီး ဟဲက့ၤ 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 တုၤဒီးဖဲဒူပူၤတဝီပူၤလီၤ က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, တဘျီန့ၣ် ဖးပိာ်ကိးန့ၣ် ဟဲက့ၤ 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 တုၤဒီးဖဲဟံၣ်ဃီထံးန့ၣ် မဲာ်တမုာ်နါတမုာ်ဘၣ်နၤ, အမိၢ်တဲဖျီၣ် ပိာ်ကိးမိၢ်တဲ, ဟဲက့ၤတုၤလံဧါ တၢ်အိၣ်သးမၤသးယလီၤ ဘီသိၣ်ဒုန့ၣ်, သ့ဧါ ပှၢ်ဘျီန့ၣ်တဲပျးဝဲဒၣ်မိၢ်လၢတၢ်ဂ့ၢ်တၢ်ကျိၤနၤ, တဲပျးဝဲဒၣ်မိၢ်လၢတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တီၤတီၤဘၣ်တီၤနၤ, တဘျီတဘျီဒီး အမိၢ်တဲ သံဒီးလံအသု ဖိခွါ တၢ်န့ၣ်ဒုးနခးဒီးနလဲၤခးဘၣ်ဒိဘၣ်ထံးအီၤတခးသံတဘျီဃီဒီး, မိၢ်တဲနၤလံမ့ၢ်ဧါ, ခီၣ်ထံးခီၣ်ဘိန့ၣ် မိၢ်ဒုးတအဲၣ်ဒိးနလဲၤဘၣ်, တအဲၣ်ဒိးမိၢ်နလဲၤဘၣ်, အံၤနလဲၤဒီးနမၤအါထီၣ်ဒီးတၢ်ဂ့ၢ်တၢ်ကျိၤယဲဒ်တကမၤဒီးယလဲၣ် နတၢ်အံၤ, ခုခုဒီးဘီသိၣ်တဒုန့ၣ် လၢခံလၢလာ်ဒီး မ့ၢ်ဟဲလီၤအ့ၣ်ဘၣ်ပှၤကျိာ်ပှၤပနၢ်, တကးဒီးမ့ၢ်ဟဲလီၤအ့ၣ်ဘၣ်တုၤလၢပှၤတဝီဖိဒီး တၢ်န့ၣ်နကဟံးက့ၤမူဒါယလဲၣ် နကမၤခါကလီတၢ်တဲဖိခွါ, တၢ်မိၢ်တဲနၤလံနၢ်က့ၣ်ရၤမး ဒီးဖးပိာ်ကိးဒီးတဲဝဲဒၣ်မိၢ်န့ၣ် တဘၣ်လိၣ်သူၣ်ကိၢ်သးဂီၤရ့မိၢ်မၤဘၣ် တၢ်ဂ့ၢ်တၢ်ကျိၤကဲထီၣ်သးယလဲၣ်, ဘၣ်ဆၣ်သနာ်က့ ကျဲအိၣ်ဒၣ်တဘိလီၤ, ကျဲလၢဂ့ၤကတၢၢ်လၢသးဂီၤဒီး သးကဘၣ်လူၤမၤသ့က့ၤဘီသိၣ်တဒုန့ၣ် တုၤလၢအချုးမးဒီး ပှၤဒူဖိတဝီဖိန့ၣ် တၢ်ကိၢ်တၢ်ဂီၤကလီၤမးလီၤ. အမိၢ်ကွၢ်ဃီၤမး တၢ်ယတဲနၤလံ တၢ်တဲန့ၣ်နတဲညီရၤမးမိၢ်တဲ, နတဲတၢ်တခါအံၤ ပိၢ်စၢ်လီၤဂာ်မးလၢဘီသိၣ်တဒုန့ၣ် နကွၢ်လီၤဃာ်ဝဲဒၣ်ဒ်သိးဝဲဒၣ်ထွံၣ်ဖိတဒု သၣ်မံညီၤဖိတဒုယဲန့ၣ်ဒီး, ကဲန့ၣ်ဒုးမ့ၢ်ဒ်တမ့ၢ်ဘၣ်မိၢ်ဒီး ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤကဲထီၣ်သးလၢသးဃီဒီး သးကဘၣ်ဟံးမူဒါတဲာ်တဲာ်လီၤ တၢ်တဲအီၤ. နတဲညီရၤမးတဝဲ အဃိန့ၣ် မိၢ်မ့ၢ်တဲနၤန့ၣ် တကနၣ်ဒါနီတဘျီဘၣ်, တၢ်ဖိဒံဖိသၣ်ဒ်လီၤဒီး နမ့ၢ်လၢအမိၢ်မဲာ်ချံပူၤဒီးကဲဖိဒံဖိသၣ်လီၤမး တၢ်ဆံခွံနံၣ်နီၢ်ကသ့. ပှၤအမိၢ်အံၤန့ၣ် ပငဲပငဲတဲလီၤဒီး ဖးဖျၢၣ်စံၣ်လီၤဖဲကီၢ်လီၤဒ့နၤ, စံၣ်လီၤဖဲကီၢ်လီၤဒီး အမိၢ်တဲအီၤန့ၣ် ဖျီၣ်ပိာ်ကိး, နယုၢ်လီၤနခီၣ်ဒီးနကလဲၤဒီးဖဲလဲၣ်မိၢ်တဲ, ယကလဲၤလၢသဝီပူၤတဘျီမး ယကလဲၤတဲသကိးတၢ်ဖါတံၢ် မ့ၢ်ဝဲဒၣ်ဖါတံၢ် မီၤတ့ၢ်လၢ ဖါတံၢ်တဘျုးတဘျီမး တဲကတၢၢ်ဒီးဝဲလဲၤလီၤဖဲဒူပူၤသဝီပူၤနီၤ. အမိၢ်န့ၣ်ဂ့ၤဂ့ၤမၤခိၣ်အံၤလီၤ မၤဘၣ်အံၤဘၣ် ဝဲလဲၤလီၤမုၢ်ဘၣ်လီၤလၢဟဲက့ၤ ဟဲက့ၤဒီး ပမ့ၢ်တဲလၢဖုၣ်န့ၣ် ပှၤဝဲမံဝဲဒၣ်နီၤ မံဝဲဒၣ်တၢတၢတနၤန့ၣ် တၢ်တဲပှၤဖးဖီကိးမံတန့ၢ်မးနီၤ. လၢဘ့ၣ်လီၤမဲာ်သၣ်ဒီး ထံတမှံအဘီသိၣ်တဒုန့ၣ် ဘ့ၣ်လီၤမဲာ်သၣ်သးလဲတယၢၢ်တယၢၢ်ဒီး ထံတမှံလၢဘီသိၣ်ဒုန့ၣ် အတၢ်ဟူးတၢ်ဂဲၤလၢတၢ်ခါဆူမဲာ်ညါမ့ၢ်တၢ် ကဟဲအ့ၣ်ဘၣ်မ့ၢ်ပှၤကျိပှၤပနၢ် ကဟဲအ့ၣ်ဘၣ်ဖုးဒီး ပှၤကူပှၤကညီ ပှၤဖးဖီကိးန့ၣ်မံတန့ၢ်ဘၣ်ဒီဒီနၤ တၢ်တဲဆိကမိၣ် တမံၤမံၤတမံၤမံၤဘၣ်ဒီး ဘီသိၣ်တဒုမ့ၢ်အိၣ်ဒီး သးမံတန့ၢ်ဘၣ် သးကဘၣ်လူၤတုၤလၢအန့ၢ်လီၤနၤဧၢ. သးလူၤမ့ၢ်တန့ၢ်ဘၣ်ဒီး သးမိၢ်နီၢ်ကသ့ၣ်ဒီး တၢ်သူၣ်ကိၢ်သးဂီၤတလီၤမၢ်ဘၣ်. ပှၤ တဘျီမုၢ်ဝါထီၣ်ကဒီးတဂီၤဒီး မုၢ်ဝါထီၣ်ကဒီးတဂီၤန့ၣ်ဒီး ဖဲမနၤကီးတထံၣ်လၢဘီသိၣ်တဟဲလီၤမၤတၢ်ယံၤဘၣ်. ဘၣ်ဆၣ်သနာ်က့လၢခံနၤတနၤန့ၣ်နၤ ပှၤဖဲခံနၤတနၤန့ၣ် ဘီသိၣ်တဒုန့ၣ် ဟဲလီၤတုၤလၢတရီလၢသဝီပူၤလံနၤ. ဟဲလီၤတဘျီညါန့ၣ် မၤသီၣ်မၤသဲကလုၢ်ဘၣ် အိၣ်ညါကစုကစု ဟဲလီၤဖဲပှၤကျီၢ်ကရၢၢ်ပူၤန့ၣ် ဝဲအ့ၣ်ဒိးအကျီၢ်ဖိဖဲန့ၣ်တဒုန့ၣ် တွံၢ်ဝဲဒၣ်လဲၤဖျီဖျီလီၤနၤ တၢ်တဲဝဲ. ပှၤလီၤမၢ်ဖဲတပှီၤကျါတၢ်ခဲကျါန့ၣ် တဘျီဒီး ပတုၤလၢမုၢ်ဝါထီၣ်ဖဲန့ၣ် ပှ့ၢ်လ့ပှ့ၢ်လ့န့ၣ် ပှ့ၢ်ပှၤကျီၢ်ကစၢ်ဒီးဟဲကွၢ်ဝဲအါ အကျီၢ်တၢ်သွံၣ်တၢ်သွဲန့ၣ် ကျီၢ်ဖိတဒုန့ၣ် တၢ်ကဆ့န့ၢ်ဘီသိၣ်တစဲးဖိဒံးဧါဒီး ဘီသိၣ်ကျါဃီတထံၣ်ကိးချုးဘၣ်တၢ်န့ၣ် ဝ့ၢ်ကျီၢ်လီၤမၢ်တဒုန့ၣ် လဲၤတဲကျၢၤတဝီသးပှၢ်လီၤ တဝီသးပှၢ်န့ၣ် လဲၤတဲကျၢၤဝဲမိၤဆိဖးဒိၣ်ဖဲန့ၣ်ခံဂၤန့ၣ် ဖါတံၢ်မီၤတ့ၢ်ဒီးဖါတံၢ်တဘျုးန့ၣ် ခီဘျီန့ၣ် ဝဲသ့ၣ်သ့ၣ်ခံဂၤန့ၣ် ဘၣ်ဟံးမူဒါတတဲလီၤ ဘၣ်မနုၤအိၣ်ဖဲသဝီပူၤန့ၣ် ပှၤပာ်ဂံၢ်ပာ်ဘါအီၤဒီး မိၤဆိဖးဒိၣ်ဝဲသ့ၣ်သ့ၣ်ခံဂၤန့ၣ် ပှၤဝဲသ့ၣ်ခံဂၤန့ၣ် တဲသးဘၣ်နၢ်ဘၣ်နၢ်အါ တၢ်တနံၤညါန့ၣ် ကဘၣ်လူၤတုၤလၢချုးလီၤနၤ ကၠီလီၤပှၤကျီၢ်ဖိယါဒံးဘၣ်နီၤ အလီၢ်အကျဲဒ်ကက့ၤဖျါကြၢးလၢဒီး ပှၤခံဂၤန့ၣ် ကတဲာ်ကတီၤဘၣ်ကျိချံပှၤသၣ်တၢ်ဖိမီၤဖိဒီး လဲၤလဲၤထီၣ်န့ၣ် လဲၤဝဲဒၣ်လၢဖးဖီကိးဟံၣ်နၤ လဲၤတုၤဖဲဖးဖီကိးဟံၣ်လီၤန့ၣ် အဝဲလဲၤလဲၤကိးဝဲဖိဒိၣ် ဝဲဖိဒိၣ်ဖီကိး ဟဲ အိၣ်လီၤဖါတံၢ် မၤဂီၤလီၤ ပှၤနၤတၢ်တဲအီၤဖိဒိၣ်ဧၢ မနၤခီဒုး ဘီသိၣ်ဖးဒိၣ်တဒုန့ၣ် ဟဲလီၤတွံၢ်ဒီးပှၤကျီၢ်ကဒီးတလံနၤ အံၤတမံၤမံၤမ့ၢ်ဒုး ပှၤပကလူၤဒီးလီၤနၤ ဖျီယၤအံၤ အလွဲဝဲလွဲဝဲတဝဲဒၣ် ပှၤနၤမ့မ့ၢ်လၢဖးဖီကိးဒီး ပှၤတၢ်ဂ့ၢ်ကီတအိၣ်နၤ မ့မ့ၢ်လၢအမိၢ်န့ၣ် တၢ်သူၣ်ကိၢ်သးဂီၤလၢအအိၣ်ယံၤနၤ ကွၢ်ဃီအမိၢ်မဲာ်န့ၣ် လံဒီးကမူးမူး တၢ်တဲအီၤမိၢ်ဧၢ ကဲလီၤမဲာ်သၣ်ယဲန့ၣ်ဂ့ၤ အဖျါတဃံလီၤဘၣ် တဲဝဲ သးကလဲၤ တၢ်တၢ်ဒီးသးကဟဲက့ၤလီၤ တဲဝဲ ပှၤကၠီဒီးကျိဖိဝၣ်ဖိထၢၣ်ဖိမီၤဖိဒီးန့ၣ် စိာ်လီၤဖဲယီၢ်ဒ့လိၤန့ၣ်ဃဲနၤ ပှၤတဘျီန့ၣ် ပျးထီၣ်မိၤဆိဖးဒိၣ်ခံဂၤန့ၣ်အခံနၤ လွဲထီၣ်ဖဲပှၢ်ဖးဒိၣ်ဝံၤန့ၣ် ပှၤလွဲဒီးလွဲ လွဲဒီးလွဲနၤ ပှၤနၤတၢ်သွံၣ်လီၤကၠီန့ၣ် ပှ့ၢ်က့ၤတၢၢ်တၢၢ်ကျဲ အတၢ်က့ၤတွံၢ်န့ၣ် ပှၤက့ၤက့ၤက့ၤလူၤပျးဝဲဒၣ်ဘီသိၣ်တဒုန့ၣ်အလီၢ်န့ၣ် သ့သ့သဲဝဲန့ၣ် လူၤပျး လူၤပျး လူၤပျးန့ၣ် တ့တၢ်ဝဲဒၣ် 2 နၣ်ရံၣ်နၤ တ့တၢ်ဝဲဒၣ် 2 နၣ်ရံၣ်လီၤန့ၣ် လဲၤတိဝဲဖဲတပှီၤနၢ်ပၤထံးန့ၣ် တၢ်လီၢ်လီၤပျီဖဲန့ၣ်တကွဲး ဘၣ်ဃးလၢနီၢ်ဖိ တပှီၤဖိမနၤဖိန့ၣ် ဘျ့မးယလီၤနၤဧၢ ဖဲန့ၣ်တၢ်သွံၣ်န့ၣ်ကပြုၢ်ပာ်နၤ အဝဲသ့ၣ်သ့ၣ်လဲၤတုၤလီၤလၢကွၢ်ဒံးဖုမၤစၢၤဖိနၤ ဝါ မိၤဆိဖါတဘျုးန့ၣ် ကွၢ်လီၤမ့ၢ်ကဲဖိဒိၣ် ဒိၣ်ဖု ဘီသိၣ်မနၤကီးတဒုန့ၣ် ဖဲသုခးဘၣ်ဒိတဒုန့ၣ် အတၢ်ဟဲလီၤအီၣ်ဒီးပှၤကျီၢ်ဖိန့ၣ် ဟဲက့ၤတွံၢ်အတုၤဝဲတၢ်လီၢ်တတီၤအံၤ ဒီးအီၣ်ဝဲအဆၣ်ဖဲအံၤနၤ အီၣ်ဝဲအဆၣ်ဒီးဖဲမနၤကီးန့ၣ် အီၣ်ဝဲတၢ်လီၢ်တတီၤအံၤလီၤ. ဒီး မ့မ့ၢ်လၢဖးဖီကိးဒီးကွၢ်ဖဲလဲၣ်ဖါတံၢ် ဒီးကျီၢ်ဒီဒီဒုညါအီၣ်ဝဲလၢယၤဒီးဘၣ်ထံၣ်အီၤကုာ်ကျီလီၤ. မ့မ့ၢ်လၢဖါတံၢ်ပီးတ့ၢ်ကွၢ်ထီၣ်ဝဲဒၣ် ဖးဖီကိးမ့ၢ်သးန့ၣ် ကဲဖိဒိၣ် ဘီသိၣ်တမီၣ်န့ၣ်ဒုး လဲၤကျီၢ်ဖိတထဲန့ၣ်ဒုး တၢ်ဂ့ၢ်ကီတအိၣ်ဘၣ်ဒ်တဲ ဆဲးဆဲးဝဲန့ၣ် အိၣ်ဒၣ်က့ၤတကုာ်အဒုး ကၠီဝဲလဲၤဖှံကၠီမီလီၤ. အတၢ်ကဖျီဝဲဆူညါလီၤတၢ်တဲအီၤ ဒီးမ့ၢ်န့ၣ် ဖးဖီကိးတဲမ့ၢ်ကမၤယလီၤဖါတံၢ် ဒီးမ့မ့ၢ်လၢပကတဲမးဖါတံၢ်တဘျုးတၢ်တဲအီၤ ကဲဒိၣ်ဖုဖိဒိၣ် မ့ၢ်တမံၤမံၤတမံၤမံၤန့ၣ် သုကလူၤပျးကဒီးဘီသိၣ်ခံဂၤ မ့ၢ်ဝံၤမးသုကအီၣ်မ့ၢ်ဝံၤမးသုကဖျီဒီးဆူညါ တဘျီလၢဖါတံၢ်မီၤတ့ၢ်တၢ်တဲအီၤဒီး တမံၤမံၤမံၤန့ၣ် ပလူၤပျးဝံၤလဲၣ်ဖိဒိၣ် တၢ်ဆၢကတီၢ်တအိၣ်လၢၤဘၣ် ပလူၤပျးပမ့ၢ်ထံၣ်တၢ်လီၢ်တၢ်ကျဲမ့ၢ်မုာ်မုာ်နီၢ်နီၢ်ဘၣ်ဒီး ပမ့ၢ်ဘၣ်အီၣ်ဒီးပကအီၣ် ပှၤနၤ မ့မ့ၢ်လၢဖးဖီကိးဒီးတၢ်ဂ့ၢ်ကီတအိၣ်ဘၣ် ခါခါဒီး ပှၤလၢတၢ်သူၣ်ပိၢ်သးဝဲၤ သူၣ်ဝဲဒၣ်ပကတဲမးသွံၣ်ကိၢ်မနၤကိၢ်ဒံးခါန့ၣ် ပှၤတလီၤဘဲလၢမ့ၤဖိထံဖိမနၤဧၢ သူၣ်ကိၢ်သးဂီၤလၢဘီသိၣ်တဒုန့ၣ်အဂီၢ်န့ၣ် ဒီးဖါတံၢ် တဘၣ်တၢ်နီတမံၤဘၣ်တဲဝဲဒၣ် လၢသးဂီၢ်န့ၣ် တၢ်အီၣ်မ့ၤအီထံန့ၣ် အီၣ်ဘျီဘျီလီၤကသ့လီၤတဲဝဲဒၣ် အီၣ်ဘၣ်နီၢ်ဆံးခါလံဒီး ဘၣ်နီတမံၤလဲၣ် ပကလူၤဆလၢဘီသိၣ်ဒုဃီ ဖးပှၤတၢ်န့ၣ် ပှၤသးဖးဒိၣ်ညါ ဖိသၣ်တၢ်န့ၣ် ဝဲနၤတဘျီန့ၣ် အဝဲသ့ၣ်သၢန့ၣ် ပျးထီၣ်သးခံဒီး ဖျီဒီးဆူညါနၤ ဝါ လဲၤလူၤပျးဝဲဒၣ်ဘီသိၣ်ဒုန့ၣ် ခီလီၤန့ၣ် တၢ်က့ၤယံၤထီၣ် ယံၤထီၣ်ယံၤထီၣ်န့ၣ် ပှ့ၤ လဲၤလီၤဖဲတၢ်လီၢ်တတီၤန့ၣ် တၢ်တဲဝဲဒၣ် သ့ၣ်ဒိၣ်ကျိၤသွါလဲလဲနၤ မ့ၢ်သ့ၣ်ပဟံၣ်ဧါ မ့ၢ်သ့ၣ်ဖှ့ဧါ သ့ၣ်မနုၤလဲၣ်သ့ၣ်ဘၣ် သ့ၣ်ညါပှၤတခိၣ်ဒိၣ် မ့ၢ်ခံခိၣ်ဒိၣ်နၤဧၢ တဘျီန့ၣ် အဝဲသ့ၣ်န့ၣ် လွဲလီၤ လွဲလီၤ ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤကတ့ၤတၢ်ဖဲန့ၣ် ကဘၣ်ဝဲန့ၣ် 2 နၣ်ရံၣ်ဘျဲၣ်ဘျဲၣ်နၤဧၢ, လဲၤလၢကျဲန့ၣ် အီၣ်ဝဲနၣ်ရံၣ်န့ၣ် ကလၢာ်ဝဲဒၣ် 2 နၣ်ရံၣ်ဘျဲၣ်ဘျဲၣ်နၤ, ပှၤလဲၤတိၢ်လီၤဖဲတပှီၤဖးဒိၣ်တခိၣ်န့ၣ် အကပၤန့ၣ် ပှၤကျီၢ်ဖိအိၣ်တ့ၢ်ဖဲန့ၣ်တကုာ်ဖိနၤ, အိၣ်တ့ၢ်ဖဲန့ၣ်တကုာ်လီၤန့ၣ် အဝဲသ့ၣ်လဲၤကွၢ်လၢပှၢ်နၢဆံသးဘျၢဖီညါဟူနၤ, ဖါတံၢ်အဝဲဒၣ် ပကတဲမးမ့ၢ်ဖါတံၢ်ဖးတဘျုးအီၤဒီး အတၢ်ဟဲက့ၤကွဲအီၤတုၤဝဲတၢ်လီၢ်တီၤလီၤမး ခါခါအံၤ ဝါနၤ, တဘျီဒီး မ့မ့ၢ်အဒိၣ်ဖုမီၤတ့ၢ်န့ၣ် ကဲဒိၣ်ဖုမၤဂ့ၤလီၤခါအံၤ, အတၢ်ဟဲက့ၤတွံၢ်တုၤဝဲဒီး မ့ၢ်တၢ်ကအိၣ်ဖဲတၢ်လီၢ်ဖဲတခွ့တခွါအတဲာ်တဘၣ်ဘၣ်နၤ, ကဲတမံၤမံၤတမံၤမံၤဒီး ပဟဲလူၤဘၣ်လံဒီး ပကဘၣ်မၤတုၤလၢအဝံၤအစ့လီၤ. အဃိန့ၣ် ပကလဲၤကျီဆိဝဲကၠီသ့ၣ်ဖိဝၣ်ဖိဒ် ပကဟဲက့ၤတ့ဒၢဖိကၠီ တဘိတယံၤဖဲတၢ်လီၢ်တခွ့ ကွၢ်ဝဲတၢ်ခိၣ်တၢ်ဃၢၤထံၣ်လၢသ့ၣ်တခိၣ်နၤဒဲးဒ်သရၣ်ဘၣ်ပိၢ်နၤ, ပကတ့အီၤဖဲဝဲဒၣ်သ့ၣ်တခိၣ်အံၤ, ပတ့ဒၢဖိကၠီမ့ၢ်ဝံၤဘၣ် ပကအီၣ်မ့ၤကအီထံအီတၢ်တဲအီၤ တဝဲဒၣ်, ပှၢ်တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤကျီန့ၢ်ဝဲသ့ၣ်ဖိဝၣ်ဖိနၤ, လဲၤကျီန့ၢ်ဝဲသ့ၣ်ဖိနၤအံၤ ဘၣ်ကျီကဆၢက့လီၤ မၤသီၣ်မၤသဲတၢ်ဒိၣ်ဒိၣ်မုၢ်မုၢ်တဘူၣ်ယံၤဘၣ်နၤ, ဘၣ်သ့ၣ် ဘီသိၣ်ဒုန့ၣ် မ့ၢ်သ့ၣ်ညါဟဲက့ၤအီၣ်ဝဲဆါတဘူၣ်လၢၤဘၣ်ဒီး ပှၢ်တဘျီန့ၣ် အဝဲသ့ၣ်န့ၣ် လဲၤကျီန့ၢ်ဝဲသ့ၣ်ဖိဝၣ်ဖိန့ၣ် ဟဲက့ၤတ့ဒၢဖိကၠီန့ၣ် နဟဲက့ၤတ့ ယဟဲက့ၤတ့ဝံၤ တၢ်ပနံး 30 တဝၢ်ဝံၤလီၤနၤ, ဝံၤလီၤန့ၣ် အဝဲသ့ၣ်သ့ၣ်သၢန့ၣ် အိၣ်ဝဲဖဲသ့ၣ်ခံန့ၣ် ဆ့ၣ်နီၤအီၣ်မ့ၤအီထံယါဟီ, ယါဟီတုၤလၢအီၣ်မ့ၤအီထံဝံၤလီၤဒီး ဘၣ်အိၣ်ခိးဝဲဒၣ်ဘီသိၣ်တဒုန့ၣ်အခိၣ်န့ၣ်နၤဧၢ, ပှၢ်နၤ အိၣ်ခိးဒီးအိၣ်ခိး, အိၣ်ခိးအိၣ်ခိးဒီဒီန့ၣ်နၤဝဲနၤ မုၢ်ထူၣ်မုၢ်ဃ့ၢ်လီၤတနၣ်ရံၣ်လံဒီး ဘီသိၣ်တဒုဒီးတဟဲက့ၤဘၣ်နၤ, တဘျီန့ၣ် အဝဲသ့ၣ်န့ၣ်ခိးကဒီး, ခိး, ခိးခိးပၢၢ်တုၤလၢမုၢ်ဘၣ်လီၤဝဲဒၣ် 3 နၣ်ရံၣ်ဘျီန့ၣ်, ပှၢ်, ဖါတံၢ်ဖါတဘျုးန့ၣ် သးတဖိမး တၢ်အံၤသးလၢနၤဒိၣ်ဖု, ဘီသိၣ်တဒုဒံးဘၣ်ဒီး အဝဲအီၣ်ဝဲဒၣ်ကျီၢ်ဖိတဒုန့ၣ် ဖဲမနၤကီးဘၣ်ဒီးကးတလၢနၤ, မုၢ်ဆါခီဘၣ်ဒီးတဟဲက့ၤအီၣ်ဝဲဒၣ်ကျီၢ်တဒုလၢၤဘၣ်နၤ, တဟဲက့ၤအီၣ်ဆၣ်လၢၤဘၣ်, ဘၣ်ဒီးကမၤတၢ်ပိၢ်စၢ်ဒီး ပကဘၣ်အိၣ်ခိးပၢၢ်တုၤလၢမုၢ်ဟါသ့နၤဒၣ်အံၤ, ပှၢ်တဘျီလၢ ဖါတံၢ်မီၤတ့ၢ်တဲဘၣ်ဘၣ်ဒိၣ်ဖုတဲဝဲဒၣ်, လိၣ်သူၣ်ပျံၤသးပျံၤမးနၤလဲၣ်, ပအိၣ်ဒီးပသၢဂၤညါ, ပမၤကဲတကဲ ပမၤန့ၢ်တကဲလၢၤလံဘၣ်, ဘီသိၣ်တဒုလီၤဒီး, ခံမံၤတမံၤအီၤဒ်န့ၣ် ပသၢန့ၣ် ပအိၣ်ခိးန့ၣ် ခိးကွၢ်ဒံး ဘီသိၣ်ဒီးပှၤကညီဒ်မၤတူၢ်ဆါသးကန့ၢ်လဲၣ် မ့ၢ်အဖိဒိၣ်, အဝဲကွၢ်ဃီၤဒၣ်ဖးပီၤကိၣ်မ့ၢ်သး အဝဲနၢကမူကမူနၤ, ဖးပီၤကိၣ်ဒ်ကျဲကျါခိၣ်ကျဲကျဲကျဲနၤ, ပှၢ်တဘျီလၢဖါတံၢ်ဖါတဘျုးန့ၣ်ဒ်ကွၢ်ဃီၤဒိၣ်ဖုဖးပီၤတ့ၢ်မ့ၢ်သးနၤ ဖးမီၤတ့ၢ်မ့ၢ်သးနၤ, ကဲဒိၣ်ဖု တမံၤမံၤမၤကဲဝံၤလီၤ, အခိၣ်န့ၣ်ဒီး ပဟဲတၢ်ဒီး ပကဘၣ်မံတ့ၢ်ယဲဒီး ပှၤဒူဖိတဝီဖိအိၣ်လၢခံဒီး ပှၤတသ့ၣ်ညါပိာ်ထွဲပခံဘၣ်, ပမ့ၢ်လီၤမၢ်ဒီဒီနၤဒီး ပှၤဘၣ် ပှၤကဆိကမိၣ်နီၤလၢ မ့ၢ်တၢ်ကဲသးပှၤတမံၤမံၤ ခုဒီးတၢ်ကိၢ်တၢ်ဂီၤကအိၣ် အဃိန့ၣ် နက့ၤဆိဝဲကၠီနၤတဂၤန့ၣ်ဒ် က့ၤတဲကျၢၤဒၣ်ပှၤဒူဖိတဝီဖိလၢပအိၣ်ဒံးလီၤ ပအိၣ်ခိးကွၢ်တၢ်ဘီသိၣ်တဒုန့ၣ်အခိၣ်န့ၣ် နဟါ ဒိၣ်ဖုမီၤတ့ၢ်ယဲဒီး မ့မ့ၢ်လၢသးတဂၤအဂီၢ်ဒီးဘၣ်တၢ်နီတမံၤဘၣ်, ဒီး ဖိလီၤဖိဒိၣ်လၢနၤမီၤဒ်တဲ, နအိၣ်လၢဖါတံၢ်ခံဂၤနသးနၢၤဧါ, တဘျီဘျီဒီး ဖးပီၤတ့ၢ်ဒီး အၢဒီး ဘၣ်နီတမံၤလဲၣ်ဖါတံၢ်တဲဝဲ သးခိးခိးကွၢ်စၢ်ဒ်, မ့ၢ်တၢ်တနၤညါအံၤ ပှၤအိၣ်ခိးခးဝဲဒၣ်တၢ်ဒုးတၢ်ကိးလၢသ့ၣ်ခံဒံး မ့ၢ်အယၣ်သးသဟီၣ်ဒီးကမၤသးယလဲၣ်, အဲၣ်ဒိးစးပၠးညါတရီယၤတၢ်တဲအီၤ ဒီး ဘၣ်မ့ၢ်န့ၣ် တၢ်တဲအီၤဖိဒိၣ်, ဘျီဒီး ဖးပီၤကိၣ်န့ၣ် တဲဝဲအၢဒီးဖါတံၢ် တမံၤတမံၤအီၤန့ၣ် က့ၤမ့ၢ်တုၤလၢဒူပူၤတဝီပူၤဒီး က့ၤတဲကျၢၤသးမိၢ်ယဲအီၤ ခုဒီးတၢ်သူၣ်ကိၢ်သးဂီၤလၢသးဂီၢ်ဒီး တၢ်ဂ့ၢ်ခါန့ၣ် တၢ်ဝဲန့ၣ် တၢ်ဂ့ၢ်ကီတအိၣ်ဘၣ်တၢ်တဲအီၤဖိဒိၣ်, ဘၣ်ဆၣ်သနာ်က့ နအိၣ်ထီၣ်နဖါတံၢ်တဘျုးခံဂၤဒီး အမ့ၢ်တဲနၤတမံၤမံၤဒီးကနၣ်အီၤယဲအီၤ, ဘၣ်မနုၤန့ၣ်ဒၣ်နတၢ်လဲၤခီဖျိတအိၣ်အါဘၣ်, လၢနဖါတံၢ်အကဲထီၣ်မိၤဆိဖးဒိၣ်, အဃိန့ၣ် မ့ၢ်တဲနၤမံၤမံၤ နကနၣ်ထံကနၣ်ဃာ် မၤနီၣ်မၤဃါအီၤ, ဘၣ်သ့ၣ်မၤနီၣ်မၤဃါမ့ၢ်ဒံးအခါဆူမဲာ်ညါဒီး နကကဲဘၣ်ဖုးလၢ မိၤဆိဖးဒိၣ်ဧါ တဲလီၤတံၢ်တဘၣ်ဘၣ်ဖိဒိၣ်, တဝဲဒၣ် ဘၣ်နီတမံၤလီၤတဝဲ ကဲ, ဒီပုၢ်နက့ၤတခီတဝဲဒၣ် တဲအါတဲကးမုၢ်ကျိၤနုာ်န့ၢ်ပှၤဒီး မုၢ်ကျိၤနုာ်န့ၢ်နၤဒီး တၢ်တဲအီၤ, ပှၤတဲကတၢၢ်န့ၣ် ဖါတံၢ်မီၤတ့ၢ်န့ၣ် တၢ်ထံၣ် စံၣ်လီၤဒၣ်ဝဲက့ၤ က့ၤက့ၤက့ၤလီၤမၢ်ဝဲန့ၣ်နၤ, ပှၤ တမီၤနီၣ်အိၣ်ဂဲဖးပီၤကိၣ်ဒီး အဝဲဒၣ်ဖါတံၢ်တဘျုးခံဂၤန့ၣ် ဖါတံၢ်မိၤဆိတဘျုးခံဂၤန့ၣ်နၤ ပှၤခံဂၤန့ၣ် ဆ့ၣ်နီၤတဲသကိးတၢ်နံၤနုၤ နတဲတၢ်သိၣ်ဒိၣ်ဒိၣ်တဘူၣ်ဘၣ်နၤ ဘၣ်သ့ၣ်ဘီသိၣ်ကနၢ်ဟူ တဲဝဲဖဲန့ၣ်ခံဂၤန့ၣ် ဖဲနၢ်ဟူလိာ်သးကဒၢကဒၢယဲလၢနၤဧၢ, ပှၤတၢ်တဲဖါတံၢ်တဘျုးန့ၣ် အဝဲတဲပျးဝဲဒၣ်ဘၣ်ဃးလၢ ဖးပီၤကိၣ်တၢ်ဂ့ၢ်တၢ်ကျိၤမိၤဆိတၢ်သိၣ်တၢ်သီ ဒီးအတၢ်လဲၤခီဖျိန့ၣ် ကဘၣ်မၤယဲလဲၣ်နၤ, တဲပျးဝဲတတီၤဘၣ်တတီၤ တီၤဘၣ်တီၤလၢနီၣ်ဘၣ်တမံၤလၢသ့ၣ်ညါတမံၤန့ၣ် တဲပျးခဲလၢာ်ယဲလၢနၤဧၢ, ပှၤနၤ, မ့မ့ၢ်ဖးပီၤကိၣ်ကနၣ်ထံဝဲဃဲ ဃဲဃဲ ဆိကမိၣ်ပျးယါဟီယါဟီနၤဧၢ, ဖဲမုၢ်ဘၣ်လီၤဟဲလူၤပျးဘီသိၣ်ဒုန့ၣ် တၢ်ဟဲတ့ၢ်တၢ်နၣ်ရံၣ်ခံနၣ်ရံၣ်န့ၣ် လၢဖးပီၤကိၣ်အဂီၢ်န့ၣ် တမ့ၢ်တၢ်ဂ့ၢ်ကီဘၣ်, ကဲထီၣ်ဝဲဒၣ် တၢ်ဝဲဒၣ်တၢ်လဲၤခီဖျိဒိၣ်ဒီး ဘၣ်မနုၤဟးတၢ်န့ၣ် တၢ်တူၢ်ဆါသးကဘၣ်အိၣ်, ပှၤဝဲခီ ခီခီမ့ၢ်ပၢၢ်ကွၢ်ဒ်န့ၣ် ပၢၢ်တုၤဝဲမုၢ်ဘၣ်လီၤယဲ နၣ်ရံၣ်ဘျဲၣ်ဘျဲၣ်လံနၤဧၢ, ပှၤနၤ, မ့မ့ၢ်လၢဖါတံၢ်တဘျုးန့ၣ် ကအီၣ်ထီၣ်ထံဒီးကွၢ် ဝံၤတၢ်ဒီးလံနၤ, ဒီးဖးပီၤကိၣ်တဲအီၤဘၣ်လီၤဖါတံၢ်, တၢ်တဲအီၤဖိဒိၣ်ဒီး သးပ့ၤနီၣ်ဒ့ၣ်ပှဲၤထီၣ်လၢထံဒီး အီၣ်မ့ၤအီထံဝံၤထံလၢာ်လံဒီး သးပ့ၤနီၣ်သးဒီး ကွၢ်ဒီးတၢ်အံၤဟ့ၣ်မုၢ်အိၣ်ဒံးမ့ၢ်နၤ ကဲဖိဒိၣ်, တမံၤမံၤတမံၤမံၤနၤ ဖါတံၢ်ကလဲၤဃုထံထံနီၤ, အိၣ်တီၢ်လၢသ့ၣ်ခံနၤဟါ, အိၣ်တ့ၢ်ဘူးလီၤမ့ၢ်ဧါ, အိၣ်တ့ၢ်ဘူးန့ၣ် ဘူးဝဲတၢ်တဲအီၤ ဖါတံၢ် တလီၤမၢ်ယံာ်ရ့အီၤ, လီၤမၢ်ယံာ်ဒုးယံာ်ဘၣ်ဖါဖိဒိၣ် လဲၤဃုမ့ၢ်ဘၣ်ဒီးဖါတံၢ်ခဲက့ၤလီၤ. ဘၣ်ဆၣ်သနာ်က့ဒီး နအိၣ်လၢသ့ၣ်ခံန့ၣ် ပှၤမ့ၢ်ဟဲက့ၤတဂၤအံၤတဂၤအံၤ မ့မ့ၢ်လၢသးနာ်က့သ့ၣ်ဂ့ၤန့ၣ် အံၤဖါတံၢ်ကတဲဘၣ်နၤတၢ်ခူသူၣ် အပိၢ်ဆီအံၤဒ်သိးတၢ်ခူသူၣ်ဖးစဝီဒီး ကၠိကၠိယၤသၢနီၤ အဟ့ၣ်ဝဲအဆဲးမး, ဒီးတၢ်မ့ၢ်ဟဲမံၤမံၤဒီး နကးတၢ်ခူသူၣ်န့ၣ် တဲဝဲမ့ၢ်တဘၣ်ဒီး ဘၣ်သ့ၣ်ညါတမ့ၢ်သးဘၣ်မး တဲဝဲဒၣ်ယဲန့ၣ်. ပှၤတဘျီန့ၣ် ဖါတံၢ်ဖါတဘျုးန့ၣ် စံၣ်လီၤဝဲ စံၣ်လီၤဝဲသ့ၣ်ခီၣ်ထံးလၢအဝဲလဲၤ လီၤမၢ်ဖဲတပီၤကျါန့ၣ် ကလဲၤဃုဝဲထံလဲၤဃုဝဲနိန့ၣ်နၤ, ပှၤအိၣ်တီၢ်က့ၤဝဲဒၣ် ဖးပီၤကိတဂၤန့ၣ်, အဖးပီၤကိန့ၣ် အိၣ်ခိး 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 အိၣ်ခိးန့ၣ် ပှၤ တဖျၢၣ်ဖိန့ၣ်မုၢ်လီၤ နုာ်လၢကစၢၢ်ကျၢၤန့ၣ် ဘီယဲၢ် ဘီယဲၢ် ဘီယဲၢ်နၤဧၢ, ပှၤနထိၣ်ဖိလွံၢ်ဖိဒီးကိးသီလံ, ကၠံကၠံကၠၢသး ကွ့ကွ့ကွၢ်ကွၢ်နၤ က့ၤထီၣ်မံလၢတဂၤလၢလီၢ်တဂၤလၢကျဲနၤ, ပှၤ အိၣ်တီၢ်ဝဲဖးပီၤကိန့ၣ် ကွၢ်ကၠိဒီးလၢ အံၤန့ၣ် သ့ၣ်တခိၣ်ဒိၣ် ခံခိၣ်ဒိၣ် ယီၤယုာ် ယီၤယုာ် ယီၤယုာ်နၤတၢ်ဟိန့ၣ်, ပှၤ ကလံၤဟဲဘၣ်ဘၣ်တထံၣ်န့ၣ် သီမးအီၤ အီၤနၤ, မ့မ့ၢ်ဒ်သိးလၢပှၤမုၢ်ဆ့ၣ်မုၢ်ဂီၤလၢတၢ်လဲၤခီဖျိတအီၣ်ဒီးတၢ်တဲဒၣ်ပှၤ နကတၢ်သးထီၣ်သးလီၤဒီး နဘၣ်သးတဖိနၤဝဲနၤ, တၢ်မၤမ့မ့ၢ်လၢဖးပီၤကိအဂီၢ်ဒီး ပှၤနခီဖျိကဲဒၣ်မိၤဆိသွံၣ်ထံန့ၣ် အသးဆူၣ်နၤဧၢ ဘၣ်ဝဲန့ၣ် သွံၣ်ထံကိးနၤဘၣ်တဂၤန့ၣ် တဒံပှဲၤနၤ, အိၣ်ခိးနာ်က့သ့ၣ်ဒီး တၢ်ပျံၤတၢ်ဖုးဒီးတအိၣ်ထဲန့ၣ်ဒီးဘၣ်, ဘၣ်ဆၣ်သနာ်က့န့ၣ် အဝဲသူၣ်ကိၢ်သးဂီၤဒီးလၢဖါတံၢ်တဘျုးအဂီၢ်နၤဧၢ တၢ်လဲၤတၢ်လီၤမၢ်ပ့ၤလံ တမီၢ်လံ တထံၣ်လၢဟဲက့ၤနၤ ပှၤဖးပီၤကိန့ၣ် တၢ်တဲဝဲဒၣ် အိၣ်ခိးဒီးနၤ, အဝဲအိၣ်ခိး အိၣ်ခိး အိၣ်ခိး ပမ့ၢ်တဲလၢဖုန့ၣ် မုၢ်ဟါလီၤတၢ်နၤ, မုၢ်ဟါလီၤတၢ် တၢ်ဖိလံၤဖိဃါကိးဒီးလံနီၤ ရ့ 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 ရ့နၤ ပှၤမုၢ်ဟါခ့ကွံာ်လီၤနၤ, ကွၢ်လီၤတၢ်ခီၣ်ထံးမးတဖျါလၢၤဘၣ်နၤ, ဝ့ၢ် တဘျီန့ၣ် ဖးပီၤကိန့ၣ် ဆိကမိၣ်အ့ၣ်ဒီး ဟ့ၣ်တၢ်တဘျီညါ တဟဲကၠီၤလၢမုၢ်ပၢ်ဆါမးဧၢ, တဟဲကၠီၤဘၣ်မံဒွဲးယံၤဘၣ်, တၢ်တဆိကမိၣ်လၢကဟဲမံတ့ၢ်ယံၤဘၣ်နၤ, ပှၤကစၢ်န့ၣ်အိၣ်တီၢ်ဝဲတဂၤန့ၣ် သူၣ်ပိၢ်သးဝးယံၤလီၤနၤ, ခိးကွၢ်လၢ်ဝဲဒၣ် ပကတဲမး မိၤဆိဖါတဘျုးအခိၣ်န့ၣ် ဆၢမုၢ်လၢ်လၢတၢ်ကလုၢ်ကဟဲက့ၤသီ ကဟဲက့ၤသီ ကဟဲက့ၤသီနၤ, တဘျီန့ၣ် အဝဲအိၣ်ခိး အိၣ်ခိးလၢတၢ်ဘှ့ၣ်တၢ်ဘှီၣ်ပူၤန့ၣ် မ့မ့ၢ်တၢ်ဂုၤတၢ်ဂၤတသီဘၣ်, သီဝဲန့ၣ်တၢ်ဖိလံၤဖိဃါန့ၣ်နၤဧၢ, ပှၤ ဖးပျၢၢ်အိၣ်ခိး အိၣ်ခိးကဘၣ်ဖဲ 7 နၣ်ရံၣ် 8 နၣ်ရံၣ်ဘျီန့ၣ် ပှၤလါတဘ့ၣ်န့ၣ် ဟဲကပီၤထီၣ်လံနၤဧၢ, လၢကစၢၢ်ချၢန့ၣ် ပှၤတကၠိၢ်ပူၤန့ၣ် လါကပီၤလီၤခွံကၠီလီၤနၤ, ပှၤ ထဲန့ၣ်တၢ်ဒီး ပကတဲမး မိၤဆိဖးပီၤကိ ဖးပီၤကိအီၤဒ်န့ၣ် ခဲန့ၣ်ကတမ့ၢ်လၢမိၤဆိဒံးဘၣ်, ပှၤကိးဝဲဒၣ်န့ၣ် ပှၤကိးလၢဖးပီၤကိန့ၣ်လီၤ. ပှၤနၤ ဖးပီၤကိန့ၣ်ဒီး ကွၢ်လီၤဖဲသ့ၣ်ခီၣ်ထံးဝၣ်ခီၣ်ထံးဖျါလီၤဒီး ကၠီၤသူကၠီၤဝါမ့ၢ်ဟဲဒ်တယာ်ဘၣ်လီၤမးနၤ, ပှၤတဘျီန့ၣ် အသးန့ၣ်ဟဲက့ၤကလၢၤတစဲးဖိနၤ, မုၢ်လၢ်ဝဲဒၣ်လၢ ပကတဲမး ဖါတံၢ်တဘျုးဒီး ဟဲက့ၤလၢချ့လၢအဆိနၤဝဲ, တမ့ၢ်ကစၢ်အိၣ်လၢသ့ၣ်ခံဒီး ကစၢ်ဒွးလၢတၢ်ဂ့ၢ်ကီတအိၣ်ဘၣ် လၢဖါတံၢ်တဂၤန့ၣ်ဂီၢ်နၤဧၢ, ပှၤတဘျီန့ၣ် အဝဲအိၣ်ခိး အိၣ်ခိး 9 နၣ်ရံၣ် အနၣ်ရံၣ် 10 အိၣ်ခိးအိၣ်ခိးပှၤ လၢတၢ်ဘှ့ၣ်တၢ်ဘှီၣ်ဝံၤလၢတၢ်ဆိကမိၣ်ဆိကမးယဲန့ၣ် အဝဲမံကမၣ်ဘၣ်သးနၤ ပီတန့ၢ်သးသ့ၣ်ထူၣ်န့ၣ်, ပှၤနၤ အဝဲမံ မံ မံဒၣ်န့ၣ် ပှၤစံးစံးမီၢ်လၢဒ်တယာ်တဘၣ်လၢၤဘၣ်နၤနီၤ, တဖျၢၣ်ဖိန့ၣ် ကလံၤဟဲအူထီၣ်ကသု ကသုသု အဝဲနၢဘၣ်ဝဲဒၣ်ဘီသိၣ်ကၠိလီၤဒီး ဖးပျဲၢ်ကၠီထီၣ်မဲာ်သၣ်ရီၤနၤ, ကၠီထီၣ်မဲာ်သၣ်ရီၤလီၤန့ၣ် တၢ်တဲဝဲဒၣ် ပှၤ အဝဲကနၣ်ထံထီၣ်ယၢ်ဟီ ယၢ်တဖျၢၣ်ဖိန့ၣ် ပှၤဟဲက့ၤလၢတပီၤကျါနၤဧၢ, ပြီပြီ ပြီပြီ ပြီပြီနၤ, ပှၤဖးပီၤကိန့ၣ် ကွၢ်ထီၣ်လီၤန့ၣ် ထုးထီၣ်ကျိန့ၣ် ပညိၣ်လီၤဝဲဃဲ ဖဲတၢ်ဟဲသီၣ်လီၢ်န့ၣ်, တဘျီန့ၣ် ကွၢ်န့ၣ် တၢ်ဟဲဘူးဒီး ဘျီတၢ်ဖျါသူ သူ သူလီၤဃာ်ပှၤကညီတဂၤနၤဧၢ, ပှၤကညီန့ၣ် တၢ်ဟဲက့ၤယီၤလၢတၢ်တမံၤနၤ, ကွၢ်တၢ်ဟဲက့ၤဘူးဒီး ဘူးဒီးဘူးဒီးဖျါထီၣ်လၢ အဝဲဒၣ်ဖါတံၢ်တဘျုးနၤနၤဧၢ, ပှၤနၤ အဝဲအိၣ်သး ပှၤဟဲက့ၤတဂၤဒီး မ့ၢ်ကၠီသူကၠီဝါ, မ့ၢ်ဖါတံၢ်တဘျုးဧါ, ဒီးဖါတံၢ်တဘျုးမၢလီၤပာ်အသိးန့ၣ် သးမ့ၢ်ဟဲက့ၤန့ၣ် နကဘၣ်သံကွၢ်တၢ်ခူသူၣ်တမံၤဂ့ၤတမံၤဂ့ၤ, တဲပာ်ဝဲဒၣ်န့ၣ်, ပှၤဖးပျဲၢ်ကွၢ်လီၤတၢ်ဃဲနၤ ဆိကမိၣ်လၢသးကသံကွၢ်ယလီၤ အတၢ်မ့ၢ်တဲထီၣ်န့ၣ်, တဘျီန့ၣ် တၢ်တဲဒၣ် တၢ်ဖဲတၢ်ဖးလၢ်တဂၤန့ၣ် အဝဲဟဲဘူးဒီး ဘူးတုၤဖဲသ့ၣ်ခီၣ်ထံးလီၤ ယစံးဒီးတၢ်သီၣ်ညါဘၣ်အူနၤ, ကိးဝဲဖိဒိၣ် ဝဲဟဲလီၤမၤစၢၤဖါတံၢ်လံထံၣ်ဒ်ဒဲး, ဖါတံၢ်နၤလၢနဟဲက့ၤလံမး, ဟဲက့ၤလံ, ဒီးနတၢ်န့ၣ်ဖဲလီၤ နဟဲက့ၤတီမနုၤလီၤနၤန့ၣ်, ဒီးတဲဝဲဒၣ်, သးက့ၤတီဒီးထိးမံၤတဒုယဲဖိဒိၣ်တဲဝဲ, ဖဲမုၢ်ဘၣ်လီၤဒီး ဆိကမိၣ်သးဒီးဖါတံၢ်ဒီးကလဲၤဃုဒ့ၣ်ထံဒီး လဲၤထံၣ်လၢထိးမံၤခီၣ်လီၢ်တဒူၣ် သးဆီခးဆီခးဆီခးဒီးမုၢ်ဘိကဟါန့ၢ်သး, အဃိသးခးန့ၢ်ဝံၤဒီးသးဟးလူၤဃုကဒီးထံဒံးကလိလိၣ်ကဘၣ်, ဘၣ်ဒ်မ့ၢ်ဟဲက့ၤတုၤဟဲလီၤတၢ်တဲအီၤဖိဒိၣ်ဧၢ, တမံၤတမံၤဒီး ဟဲက့ၤလီၤကိးစၢၤကါစၢၤဖါတံၢ်ထိးမံၤတဒုညၣ်ထံး, မ့တမ့ၢ်မ့ၢ်ပာ်ဝဲတၢ်ဖးလၢ်ဒီး တၢ်ကဟဲအီၣ်ကူကဲအါဟးဂူာ်ဟးဂီၤဒီး ကဟဲက့ၤလီၤ. ပှၤနၤ, မ့မ့ၢ်လၢဖးပီၤကိန့ၣ်လၢတၢ်သူၣ်ခုသးခု တၢ်သူၣ်ပိၢ်သးဝးဖၢခိၣ်န့ၣ် အဝဲစံၣ်လီၤယလီၤနၤ, သးပ့ၤနီၣ်ဝဲဒၣ် အတၢ်ခူသူၣ်တခါန့ၣ်, တဘျီစံၣ်လီၤန့ၣ်, စံၣ်လီၤတုၤဖဲဟီၣ်ခိၣ်ဒ့ဝံၤလီၤဒီး ပှၤ ဖါတံၢ်တဘျုးန့ၣ် တၢ်ဆၢထၢၣ်ဖဲအမဲာ်ညါန့ၣ် တဘူးတယံၤဖဲန့ၣ်လီၤ. တၢ်ယိၤဂီၤတၢ်တမံၤနီၤ အံၤဖိဒိၣ်တဲဝဲဒၣ်, ဟံးန့ၢ်ဒံးဒဲး ပကမၤဝံၤမၤစဲက့ၤထီမံၤတဒု, ပှၤဝဲယိၤဂီၤစုလီၤနၤဧၢ, ဖးပိာ်ခိၣ်န့ၣ်, လၢကယိၤဂီၤစုန့ၣ် ကွၢ်ထံဒီးလါကပီၤလီၤယဲန့ၣ် ကွၢ်ဖျါကြၢးလီၤဒီး, ကွၢ်ဒၣ်ဖါတံၢ်တဘျုးမဲာ်သၣ်န့ၣ် တပျၢ်ဖိန့ၣ် တၢ်ဆီတလဲထီၣ်လံ, ဝ့ၢ်မဲာ်သၣ်ဒ်ကံၣ်ဃ့ထီၣ်ပြးနၤဧၢ. ဝဲကၠိဖိန့ၣ် တၢ်ကညီၤထီၣ်လၢဘီသိၣ်ဖးဒိၣ်တဒုန့ၣ် တၢ်ကညီၤတဖိလီၤနၤ, ဝ့ၢ် တဘျီဖးပိာ်ခိၣ်န့ၣ် အဝဲဖုးမၤစၢၤပဒီးဂုၤလီၤလီၢ်ခံရီၤနၤ, ပှၤ အဝဲနီၣ်ဘၣ် အဝဲစံၣ်လီၤန့ၣ် ပာ်ဒီးကျိကနၤ, ထုးထီၣ်ဝဲကျိပဲပျိတခိၣ်န့ၣ်နၤ, ဘီသိၣ်တဒုန့ၣ် လၢကညီၤပှၤန့ၣ် ကျိပာ်အိၣ်လီၤလံနၤ. လၢကျိပာ်အိၣ်ဒီးဝံၤန့ၣ် ပှၢ်ဘျါအ့ၣ်ဒ့ခုၣ်လံလူနၤ, ဝ့ၢ်ဘျါအ့ၣ်ခုၣ်လံလူန့ၣ် ဖါပျဲၢ်တအံၤဒီးကရီဒီးကျိချံပှၤသၣ်လံနၤ, ဘျါအ့ၣ်ခုၣ်လီၤမၢ်တဖျၢၣ်ဖျီန့ၣ် ဘီသိၣ်ဒုန့ၣ် တၢ်လီၤမၢ်နၤ, ဝ့ၢ် တၢ်လီၤမၢ်ဒ်ဖါပျဲၢ်ဖုးမၤစၢၤပှဲၤန့ၣ် ဖုးဒ်န့ၣ် အဝဲနီၣ်သးလၢခိနၤ တခါအံၤဘၣ်တၢ်မံမီၢ်လီၤမၢ်, အိၣ်ညါတကဲးနၤ, ဝ့ၢ်ဆူညါတၢ်နီၢ်ကီၢ်နၤ, ပှၢ်ဝဲခးဒၣ်စံၣ်လီၤဖဲသ့ၣ်ခီၣ်ထံးန့ၣ် တမ့ၢ်လၢတၢ်နီၢ်ကီၢ်ဘၣ်နၤ, ဘၣ်လၢတၢ်မံမီၢ်လီၤနၤ, ပှၢ်ဖါပျဲၢ်ဂဲၤထၢၣ်သးတဖိညါဃူ, ဃူပှၤကပၢၤပြီဒီတဂၤနၤဧၢ, ပှၢ်ထွါက့ၤကပၢၤထံကနွံယၤဝံၤလီၤဒီး, တဖျၢၣ်ဖဲန့ၣ်လၢန့ၣ် ကလံၤဟဲအူဒီးကယီကယီ ပှၢ်ဘီသိၣ်ကၠိန့ၣ် နၢပှၢ်ထီၣ်တဘျီဃီနၤဧၢ, ဘျီမ့ၢ်အီၣ်နာ်က့သ့ၣ်မံလၢညါန့ၣ် လၢပှၢ်ပူၤအီၣ်လၢပှၢ်ပူၤလၢအပာ်လၢညါအိၣ်ယံၤဒီး တၢ်လဲၤခီဖျိသ့ၣ်မတၤ နၢဝဲနၢဘီသိၣ်ကၠိန့ၣ် နၢတဘျီဃီန့ၣ် အဝဲသ့ၣ်ညါတဘျီဃီနၤ, တုၤလၢသ့ၣ်ညါတဘျီကွၢ်လီၤဖဲ ပတဲမးကျီၢ်ဖိတဒုန့ၣ် အကၠိၣ်အကပၤန့ၣ်, တၢ်ဖျါဝဲန့ၣ် သူသူတၢ်စိခိၣ်စိနၢ်ဂ့ၤန့ၣ် လီၤဂာ်လၢတၢ်အီၣ်ဝဲဒၣ်ဘီသိၣ် တၢ်အီၣ်ဝဲဒၣ် ပကတဲမးကျီၢ်ဖိတဒုန့ၣ် အကၠိၣ်န့ၣ်, ကွၢ်ထံဒီးယၢ်ဟီ, ယၢ်ဟီဘံၣ်ဃ့မဲာ်ကွၢ်တဖျၢၣ်ဖဲန့ၣ် တၢ်မဲာ်ဟိးပဲပီပဲပီအါ, ဘီသိၣ်ဒုလီၤတံၢ်လံနၤဧၢ, ဘၣ်တဘျီန့ၣ် အဝဲသူၣ်ခုသးခုဒီးသူၣ်ခုသးခုယံၤ သးတနီၤထီၣ်ဒီးသးတနီၤယဲနၤဧၢ, ထံၣ်အဘီသိၣ်ဖးဒိၣ်ဒုန့ၣ် တပြံဘၣ်နၤ, အိၣ်လၢသ့ၣ်ခံမးကွၢ်ဖျါဒိၣ်ဒံး ဘၣ်အိၣ်ခိးလံနၤ, အ့ၣ်ဒီးခါခါဒုးအိၣ်တဂၤလီၤနၤ, ပှၤတအိၣ်လၢကပၤနီတဂၤ, ကဃ့တၢ်ဟ့ၣ်ဂံၢ်ဟ့ၣ်ဘါဃ့တသ့, တၢ်ဟ့ၣ်ကူၣ်ဟ့ၣ်ဖးဒီးဃ့တသ့, ကဒိးသန့ၤသးပှၤဂုၤပှၤဂၤတအိၣ်ဘၣ်, အိၣ်သးနီၢ်ကစၢ်တဂၤ, သးနီၢ်ကစၢ်ဒီးသးနီၢ်ကစၢ်ဒီး သးကဘၣ်မၤစၢၤလီၤသးကစၢ်သးလီၤနၤဧၢ, တၢ်အံၤဒုး မ့ၢ်ပျၢ်လိာ်ဒံးဘၣ်ဒီး ဘီသိၣ်တဒုဒုးဃုတဘၣ်လၢၤဘၣ်နၤ, ပှၤပျဲၢ်ထုးထီၣ်ဝဲကျိလံ, ကွၢ်ဖဲတၢ်ခိၣ်တၢ်ဃၢၤန့ၣ် တထံၣ်လၢတၢ်လီၤတိၢ်လီၤဆီဒုးဟဲနီတမံၤယဘၣ် ဘီသိၣ်ဒုန့ၣ် တၢ်စိလီၤခိၣ်ဒီးအီၣ်ဝဲကျီၢ်ဖိတဒုန့ၣ်အဆၣ်န့ၣ်, အညၣ်န့ၣ်, ဝါ, တဘျီလီၤန့ၣ် မိၤဆိဖးပိာ်ခိၣ်န့ၣ် ပညိၣ်ဝဲလီၤလံဧါ, လီၤန့ၣ်အကျိပာ်အိၣ်ထီၣ်ဒီးလံနၤ, လၢကျိပာ်န့ၣ် ဘီသိၣ်န့ၣ် အခီပသူန့ၣ်ရ့းမးပြူၤ, အိၣ်မးညါပူကနံၤ, အိၣ်မးညါဖဲန့ၣ်ပူကနံၤလီၤန့ၣ် ပှၤ ပတဲမးဖးပိာ်ခိၣ်န့ၣ် ထုးထီၣ်ဒီးကျိချံပှၤသးဘျါအ့ၣ်မနၤအ့ၣ်ဝံၤလီၤန့ၣ် ပှၤပျဲၢ်တအံၤလီၤကရီဒီးလံနၤ, ပှၤတံၤလီၤ, တံၤလီၤတဖျၢၣ်ဝဲဒၣ်မုၢ်နၤတၢ်ခံးန့ၣ် မၤသးတၢ်တ့တၢ်ယဲတစဲးဖိနၤ, တုၤလၢတ့လီၤဝဲဒၣ်ဝံၤလီၤဒီး ကွၢ်ကၠိလီၤဒီးဘီသိၣ်တဒုန့ၣ်တပဲာ်လီၤနၤ, ကွၢ်ကၠိလၢဘီသိၣ်တဒုန့ၣ်တပဲာ်န့ၣ် အတၢ်တဟိတဂၤမ့ၢ်အတၢ်သံတသံဧါ, ဆိကမိၣ်သးဒီး တမံၤမံၤတမံၤမံၤဒီး ကစံၣ်လီၤ ခးတံၢ်နီတထံၣ်ဒီးနၤ, တၢ်ပျီဂ့ၤန့ၣ်တၢ်အူ, တဘျီန့ၣ် အဝဲစံၣ်လီၤဖဲသ့ၣ်ခံနၤ ဒ်သိးလၢမိၤဆိတၢ်သိၣ်တၢ်သီဒ်သိးလၢညါန့ၣ် မုၢ်နၤတၢ်ခံးန့ၣ် တဘၣ်စံၣ်လီၤသ့ၣ်ခီၣ်ထံးဘၣ်, ဘၣ်ဆၣ်သနာ်က့ဒီး အဝဲအီၤဒီးစံၣ်လီၤလံနၤ, ပှၤ စံၣ်လီၤတုၤဝဲဖဲသ့ၣ်ခီၣ်ထံးန့ၣ် ပှၤကၠီဒီးကျိလၢဖံဘီခိၣ်နၢၤဃဲၤဃဲၤလီၤ, ဃိးထီၣ်တဂ့ၤ ဃိးထီၣ်ဒီးကခးလီၤမ့ၢ်, အဝဲလဲၤဃီၤ ဖြီ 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 ဘူးထီၣ်ဘူးထီၣ်နၤ, ကွၢ်ဖဲန့ၣ်တဘူးတယၢန့ၣ် ပှၤလဲၤတတုၤဒုဒီး ပှၤနဘီသိၣ်တဒုန့ၣ် တၢ်တဲဒၣ် ပှ့ၤဂဲၤဆၢထၢၣ်တဖိမးရီၤနၤ, လၢရီၤန့ၣ် ပှ့ၤတၢ်ဟဲညိတဖိန့ၣ် ဖးပျဲၢ်ခးယလီၤနၤ ပှၤနကျိပာ်အိၣ်ဒီးဖဲန့ၣ် ခံထံၣ်တထံၣ်န့ၣ် မ့ၢ်အတၢ်ဘၣ်တဘၣ် တၢ်န့ၣ်တယၤဒီးဘၣ်နၤ လၢကပျးကယၤဒီးမုၢ်နၤတၢ်ခံးန့ၣ် တၢ်တဖိတထံၣ်န့ၣ် ပှၤ တၢ်လီၤထီၣ်ဃိပူၤနၤ လၢလီၤထီၣ်ဃိန့ၣ် တၢ်ကကျါလီၤကီဘိယဲနၤ, ပှၤဖးပိာ်ခိၣ်န့ၣ် တၢ်တဲဝဲဒၣ်သူၣ်ဖးဒိၣ်သးဖးဒိၣ်ညါနၤ ပှ့ၤပဒီထီၣ်ဒီး ပာ်ပဲပျိလီၤလံၤတခိၣ်န့ၣ် တၢ်အ့ၣ်မၤသီညါကြီ တၢ်အ့ၣ်ဘၣ်ဒီးထးန့ၣ် ပှၤတဘျီန့ၣ် တၢ်အ့ၣ်ဆ့ဆိတၢ်ကၠီၤဂဲၤဆၢထၢၣ်လံန့ၣ် အ့ၣ်ဆ့ဆိမး အ့ၣ်ဆ့ဆိ အ့ၣ်ဆ့ဆိန့ၣ် ပှၤနၤ ဖးပိာ်ခိၣ်ဒီးတပျၢ်ဒီးတပျၢ်ဘၣ်နၤဧၢ, မ့ၢ်တပျၢ်ဒီး ဘၣ်ဒီးမ့ၢ်ပျၢ်ဒီး သံလီၤနၤ, ပှၤဘီသိၣ်တဒုန့ၣ် အ့ၣ်ဆ့ဆိလၢနၤ အ့ၣ်ဆ့ဆိန့ၣ် ခံထံၣ်သၢထံၣ်တကၠိဖိန့ၣ် တၢ်သီညါကြီ သီၣ်ဆဲးတဲာ်န့ၣ် သီၣ်ဆဲးတဲာ်တထံၣ်ဃီန့ၣ် သီၣ်ညါခံထံၣ်နၤ ကျဲကျဲယဲန့ၣ်ယၤသ့ သီၣ်ညါကြီ လၢကြီန့ၣ် တၢ်တဲဝဲဒၣ် ပှၤ ဖးပိာ်ခိၣ်န့ၣ် အစုတပျၢ်လီၤဒ်န့ၣ် လီၤတဲာ်မၤညါမၤဘၣ်ဃိနၤ ပှၤသးပအိၣ်မးယဲနၤ, သးပအိၣ်န့ၣ် ပှ့ၤဘီသိၣ်တဒုန့ၣ် အဝဲတၢ်တဆ့မးခိၣ်ယဲနၤ, ဒ်သိးတၢ်ဆူးတၢ်ဆါဘၣ်တမံၤမံၤယဲနၤ, တၢ်တဆ့ခိၣ်ယဲနၤ ပှၤ လၢဖးပိာ်ခိၣ်န့ၣ် အ့ၣ် ကပျးယၤဒ်တၢ်အိၣ်သးယဲဒ် နကွၢ်ဆၢၣ်မဲာ်တသ့ဘၣ်, ဘီသိၣ်ဒုးအိၣ်လၢကဘၣ်စံၣ်လီၤနၤ, ကွၢ်တၢ်ကိၢ်ထီၣ်ထံၣ်ဝဲသ့ၣ်ဖဲန့ၣ်တခိၣ်န့ၣ် တဒိၣ်တဆံးဘၣ်နၤဧၢ, ပှၤဖးပျဲၢ်လဲၤထီၣ်စံၣ်တဖိထီၣ်လၢသ့ၣ်ကပၤလီၤလံ, လၢတၢ်ပျံၤတၢ်ဖုးလၢန့ၣ် ပှၤဖးဖျဲၣ်ညါနၤ, ဖျဲၣ်နာ်က့သ့ၣ်ဒ် ကဘှၢတၢ်န့ၣ်ဘီသိၣ်ဒံး ပှၤဖဲအဝဲထီၣ်ဝဲဒၣ်သ့ၣ်အဖၢမုၢ်န့ၣ် ဘီသိၣ်တဒုန့ၣ် ဟဲစံၣ်တဖိ တိကျိ တိကျိ တိကျိလၢဘိကတ့ၢ် ဘီသိၣ်ကျးထီၣ်ဝဲခီၣ်ဒ့နၤ. ပှၤဘီသိၣ်ကျးထီၣ်ခီၣ်ဒ့န့ၣ် အတၢ်ဘူၣ်ဂ့ၤတနၤ, တၢ်အ့ၣ်န့ၣ်တဘၣ်လၢအခီၣ်ညၣ်ဘၣ်, ဘၣ်လၢအဝဲဒၣ်အဖျီၣ်ခံနၤဧၢနၤ. ဘၣ်ဒီးလၢဖျီၣ်ခံန့ၣ် ဘီသိၣ်ယိဒီးယိ, ယိဖ့ထုးဝဲသ့ၣ်ဒ့နၤ, ပှၤဘီသိၣ်န့ၣ်ယိ, ယိဝဲန့ၣ်ခံထံၣ်သၢထံၣ်န့ၣ် ပှၤလၢန့ၣ်တဂၤစ့တပှၢ်ညါယလီၤနၤ. စ့တပျၢ်တၢ်န့ၣ် လီၤတဲာ်လံ, လီၤတဲာ်ဆိကမိၣ် ဘၣ်ဒီးထီၣ်ညါကျိၤတဲာ်လံအသး ဆိကမိၣ် လီၤတဲာ်န့ၣ် တၢ်တဲဝဲဒၣ် ဘၣ်ဒီးအမုၢ်နံၤန့ၣ် တထီၣ်ဘးဒံးဘၣ်နၤ, ဖးပီၤကိးန့ၣ် လီၤတဲာ်န့ၣ် တၢ်ဘူၣ်ဖးဂ့ၤညါ, လီၤတဲာ်တီတီ ဘီသိၣ်ပျိၢ်ခိၣ်ဒီးဘီသိၣ်ပျိၢ်ခိၣ်န့ၣ် ပူၤနၤ, ဟ့ ကွၢ်လီၤတဲာ်ဖဲဘီသိၣ်ပျိၢ်ခိၣ်န့ၣ် ပှၤဖးပျဲၢ်ဂဲၤထၢၣ်ဆ့ၣ်နီၤဖဲဘီသိၣ်ပျိၢ်ခိၣ်န့ၣ် ကွၢ်လီၤအါ, တမၤယံာ်မၤနီၢ်သးယံဘၣ်, ဘီသိၣ်နာ်က့သ့ၣ်ဘၣ်နီၤ ပှၤလီၤတဲာ်ဖဲပျိၢ်ခိၣ်ကပျးကယၤဒ်ကၠီၣ်ထံသးယံလီၤ. ဖဲကၠီၣ်ထံသးဖၢမုၢ်န့ၣ် ဖးပီၤကိးန့ၣ် ထုးထီၣ်ဝဲဒီးလၢယီၢ်ဒ့လိၤတဘ့ၣ်န့ၣ်နၤ. ထုးထီၣ်ဒီးဖဲယီၢ်ဒ့လိၤတဘ့ၣ်ဝံၤန့ၣ် တၢ်ယံာ်ယါဒီးလၢခံခီစုဘၣ်ဘၣ်န့ၣ် မၤယံာ်မၤနီၢ်သးဘၣ်, ခုဘီသိၣ်မ့ၢ်တဆံးဒုးကလီၤတဲာ်ဘၣ်ဖဲဒီး တချုးလၢဘီသိၣ်တဆံးဒံးဘၣ်န့ၣ် တၢ်တဲဝဲဒၣ် ဖးပျဲၢ်ယါလီၤတီတီ ဘီသိၣ်တဒုန့ၣ် မဲာ်ပၢ်ခိၣ်ဒီးမဲာ်ပၢ်ခိၣ်န့ၣ် ဆိဆိ ယါလီၤဝဲန့ၣ် တထံၣ်လီၢ်လီၢ်န့ၣ် တၢ်တဲဖဲမဲာ်ပၢ်ခိၣ်န့ၣ် ဆိတဆိ ဆိတဆိ ဆိန့ၣ် ပှံၢ်ဘီသိၣ်န့ၣ် တဆံးဒီးတဆံး တဆံးတဆံးတဖျၢၣ်ပူၤလီၤဒီး ဖးပျဲၢ်လီၤတဲာ်ညါဘၣ်ဝဲဒၣ် လီၤတဲာ်ပာ်လီၤဒ်န့ၣ် ဘီသိၣ်နာ်က့သ့ၣ်ဒ်ကသံၣ်တအိၣ်လၢၤယံၤဘၣ်နၤဧၢ, တဖျၢၣ်ဖိကဂဲၤထၢၣ်ကပံၢ်ကပၢ်ဒီးလီၤဃံဒါပြီၤ ဖျၢၣ်ဝဲဒီးဘီသိၣ်ဒ်န့ၣ်သံ, ပှၤဘီသိၣ်ဒ်န့ၣ်သံလီၤန့ၣ် ဖးပီၤကိးနာ်က့သ့ၣ် ပှၤ သူၣ်ခုသးခုဒီးသူၣ်ခုသးခုယ့ၤ, သူၣ်ပိၢ်သးဝးဒီးသူၣ်ပိၢ်သးဝးယ့ၤ ပှ့ၤမ့ၢ်အလိၤန့ၣ်ဒ်မ့ၢ်ဘီသိၣ်သွံၣ်ဧါ မ့ၢ်အကစၢ်ထံကပၢၤယွၤဒ်တယၤတဘၣ်လၢၤဘၣ်နၤဧၢ, ဖးပျဲၢ်ဆိကမိၣ်ထီၣ်လၢသ့ၣ် အ့ အ့ နီၤ ကစၢ်ကျီဘီ သးဝဲဒၣ်သးတၢ်ဘူၣ်ဖးဂ့ၤ သးတဆိကမိၣ်ဆိကမးနီတဘျီဘျီဘၣ် လၢသးနီၢ်ကစၢ်တဂၤအံၤ ကမၤသံဝဲဘီသိၣ်လၢအကစၢ်စုန့ၣ်န့ၣ် တဆိကမိၣ်ဘၣ်နီတဘျီဘျီနၤဧၢ, ဝါနၤ တဘျီန့ၣ်ဖးပျဲၢ်ဂဲၤထၢၣ်လံနၤဧၢ, ဖးပျဲၢ်ဂဲၤထၢၣ်တဘျီဒုန့ၣ် ပှၤလဲၤကွၢ်ထံၣ်ဝဲဘီသိၣ်တဒုန့ၣ်, ကွၢ်ထံၣ်ဝဲဘီသိၣ်တဒုန့ၣ်ဘျီန့ၣ် အဝဲထုးဒီးကဲဒီဘ့ၣ်န့ၣ်ဆှး, ဝါ ဒီတဘ့ၣ်န့ၣ် ကဲကနဲၣ်တၢ်သွံၣ်တၢ်သွံၣ်လဲၤလဲၤဒီး တဘျီန့ၣ် အဝဲဟးလူၤထုးက့ၤဒီးနီၣ်မ့ၢ်ဘီသိၣ်စုဃီန့ၣ်ဝံၤ တဘျီဒုန့ၣ် အဝဲလဲၤလၢ သ့ၣ်ခီၣ်ထံးန့ၣ် လဲၤဟံးတၢ်ကွံာ်အခိၣ်ဖျီၣ်ထၢၣ်ဖိမီၤဖိဝံၤလီၤဒီး ပှၤ အဝဲလဲၤထုးဒီးကွၢ်ဝဲကျိခိၣ်န့ၣ်, လဲၤဖီၣ်ဒီးကျိခိၣ်န့ၣ် အကျိပျီတပျီန့ၣ် အတၢ်က့ၤတခွဲးဒဲး, လၢအပဲပျိခံလၢသ့ၣ်တကၢးန့ၣ် အတၢ်လီၤဖျုလံဒီး တၢ်လီၤတဲာ်ခံကၢးနၤ, တၢ်လီၤတဲာ်ခံကၢးလၢ မၤဘၣ် ပဲပျိခိၣ်ဟးဂီၤလံဒီး ဖဲအလဲၤထၢထီၣ်ဆၢထၢၣ်ကွၢ်ဒီးကျိဖၢမုၢ်န့ၣ် ဖဲတၢ်ခီၣ်တတီဖဲအခီၣ်ထံးန့ၣ်ဒီး လါကပီၤလီၤန့ၣ် တၢ်ကပီၤဖဲန့ၣ် ဝါ ဝါခံခါနၤဧၢ, ဖးပျဲၢ်စိလိာ်သး ဖးပျဲၢ်ထၢထီၣ်ဝဲတၢ်ခံခါန့ၣ်, ထၢထီၣ်တၢ်ခံခါန့ၣ် ဝဲကွၢ်ထံဃဲဃဲ ဝဲဖုမၤစၢၤပှဲၤနၤ, ဘၣ်လၢဘီသိၣ်မဲခံဘ့ၣ်နၤဧၢ, ဘီသိၣ်မဲစွဲခံဘ့ၣ်န့ၣ် ဘၣ်ဒီးဖဲတၢ်အ့ၣ်တဆံအတၢ်သီကျိးန့ၣ် ဘီသိၣ်မဲဘ့ၣ်န့ၣ် လီၤဆူနၤဧၢခံဘ့ၣ်န့ၣ်, ပှၤနၤ လီၤဆူဖးပျဲၢ်ကွၢ်ဒ်န့ၣ် ဖးပျဲၢ်ဖုမၤစၢၤပှဲၤနၤဧၢ, ဒ်သိးအပၢ်နီၣ်ဘၣ်လၢအပၢ်တၢ်ကတိၤနၤဧၢ, အပၢ်တၢ်ကတိၤမိၤဆိဖးဒိၣ်န့ၣ် တမ့ၢ်လၢအပၢ်တဂၤဘၣ် ပှၤတဲဒီဒူၣ်ညါအံၤ ဒ်သိးလၢဘီသိၣ်အမဲလီၤတဲာ်ယဲန့ၣ် တၢ်တဲဝဲဒၣ် ပှၤကိးဒၣ်ဘီသိၣ်မဲပ့ၤနၤ, တၢ်လၢဘီသိၣ်မဲပ့ၤန့ၣ် နမ့ၢ်ပၢဘၣ်ဝဲဒၣ်န့ၣ် တၢ်တဲဝဲဒၣ် တၢ်အၢတၢ်သီတၢ်ဝံတၢ်နါနာ်သ့ၣ်မတၤန့ၣ် မၤနၤတန့ၢ်ကကျီဘၣ်, ပၢၢ်တုၤလၢထံကစၢ်ကီၢ်ကစၢ်, တၢ်ဝံတၢ်နါန့ၣ် ပၢၢ်တုၤလၢကျိလၢဝၣ်, ပှၤကျီတနုာ်ဘၣ်ခးတနုာ်ဘၣ်, တၢ်တဲဝဲ ပှၤဘျီန့ၣ် အဝဲပာ်နုာ်နၤဖဲထၢၣ်ပူၤန့ၣ်ဃဲနၤ, အဝဲလူၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤန့ၣ်ဒီး တၢ်တဲဝဲဒၣ် တထံၣ်လၢဖါတံၢ်တဘျုးန့ၣ် တဟဲက့ၤယဲဘၣ်နၤ, အိၣ်ဒီးခါခါဒီးထံတအိၣ်နိဒီး သူၣ်ကူၣ်အူသးကူၣ်အူဒၣ်လဲာ် တၢ်ကဘၣ်လဲၤဃုအီၣ်က့ၤထံလဲၣ်မၤတဘၣ်နၤ, တဘျီန့ၣ် ဖးပျဲၢ်န့ၣ် က့ၤထီၣ်ကဒီးသ့ၣ်ခံနၤ, က့ၤထီၣ်ကဒီးသ့ၣ်ခံန့ၣ် အိၣ်ဘှံးအိၣ်သါဃဲဃဲ ကဘၣ်အိၣ်ခိးပၢၢ်တုၤလၢမုၢ်ဝါထီၣ်လီၤဘၣ်ဒီးတၢ်န့ၣ်, တဘျီန့ၣ် အိၣ်ခိး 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 ပမ့ၢ်တဲလၢဖုန့ၣ် ပှၤမုၢ်ဝါထီၣ်လံနၤ, ပံလ့ ပံလ့န့ၣ် ပှၤဆီမံၤအိၣ်အိၣ်ထီၣ်လံနၤ, ကီးက့ၤရ့က့ၤ အိၣ်အိၣ်ထီၣ်လံနၤ, ဒီးထိၣ်ဖိလံၣ်ဖိန့ၣ် ကိးသီကၠွ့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 , မုၢ်ဝါထီၣ်လီၤန့ၣ် ကဘၣ်လူၤဃုအီၣ်ကဒီးဆါနၤ တဘျီန့ၣ် ဖးပီၤကိးန့ၣ် ဟဲက့ၤစံၣ်လီၤလံ, မုၢ်ဝါထီၣ်တုၤဘျီန့ၣ် ဟဲက့ၤစံၣ်လီၤတုၤဝဲသ့ၣ်ခီၣ်ထံးန့ၣ် ကွၢ်ဘီသိၣ်ဒ်န့ၣ် ပှၤတပြံဒီး မဲာ်ပၢ်ခိၣ်ဒီး လီၤညီဝဲန့ၣ်ဆူညါပှၤဟုးနၤဝဲန့ၣ်, သံညါမဲာ်လံတက့ၢ် မဲာ်ချံမးတဘံၣ်ဘၣ်. ဝဲနၤဖးပီၤကိးန့ၣ် အိၣ်ခိးလံနၤ, အိၣ်ခိးမ့ၢ်ဖါတံၢ်တဘျုးမ့ၢ်ကဟဲက့ၤဒီးစယံၤလဲၣ်နၤ, အိၣ်ခိး အိၣ်ခိး အိၣ်ခိးဖဲ 7 နၣ်ရံၣ်လံဒီး ဝ့ၢ် 7 နၣ်ရံၣ်ဘျဲၣ်ဘျဲၣ် ဘူးဒီးလၢ 8 နၣ်ရံၣ်လံဒီး တၢ်န့ၣ်ဒီး အ့ ဖါတံၢ်တဘျုးတဟဲက့ၤတဘၣ်, မ့ၢ်အိၣ်ခိးယိယိယိဒ်တၢ်ဆၢကတီၢ်ကလၢာ်, ဖးပျဲၢ်ကိးဝဲကးဝဲဒၣ် ဘီသိၣ်တဒုန့ၣ်နၤ, မၤန့ၢ်ဝဲခိၣ်သၣ်ဃံန့ၣ်တဖျၢၣ်, တဘျီန့ၣ်ဟံးန့ၢ်ဝဲခါဆူၣ်, တဘျီန့ၣ်ဟံးန့ၢ်ဝဲဒၣ်ဒီးအစုမဲာ်, မၤကဒီးဒီးဘီသိၣ်အဘ့ၣ်န့ၣ် တၢ်သ့ၣ်တဖၣ်န့ၣ် မ့ၢ်ဆါန့ၣ် န့ၢ်စ့ဂ့ၤမး သ့ၣ်ညါဝဲဒၣ်ယလီၤ, မိၤဆိဝဲဒၣ်ဖးပီၤကိးန့ၣ်, ပ ပှၤဝဲကိးလီၤကးလီၤဝဲဝံၤဘျီ ဆ့ၣ်နီၤအိၣ်ဘှံးအိၣ်သါဃဲ ဃဲဃဲန့ၣ် မုၢ်ဟဲထီၣ်ထီထီၣ်ကဘၣ်ဖဲ 9 နၣ်ရံၣ်န့ၣ် ပှၤဖါတံၢ်မီၤတ့န့ၣ် ဟဲတုၤယလီၤနၤ, ဟဲတုၤလီၤဒီးကိးဝဲဖိဒိၣ် ဖျီနီၤန့ၣ်, ဒုးအိၣ်ခိးဖါတံၢ်သ့ၣ်ခံအီၤ, အိၣ်ခိးဖါတံၢ်သ့ၣ်ခံဝဲလဲၣ်တဲဝဲ, ဒုးအိၣ်ခိးသ့ၣ်ခံဒီး အဝဲဟဲခါတထံၣ်ဝဲဒၣ်ဘီသိၣ်ဒ်နမၤကၠိယံၤဘၣ် ဒီးတၢ်တဲအီၤ နတအိၣ်ခိးလၢဘီသိၣ်လၢ နတအိၣ်ခိးလၢသ့ၣ်ခံဒီး ဘီသိၣ်မ့ၢ်ဟဲဒီး တၢ်မၤဝံၤအီၤသဲဖိဒိၣ်, ဘီသိၣ်ဒ်န့ၣ် လိၣ်ကီၢ်ကးလီၤဖါတံၢ် တၢ်မၤဝံၤလံ, မ့မ့ၢ်ဒီးယၤဖိဒိၣ် နတဲကြီနါစိၤတဂ့ၤ, တဲနါစိၤဒီးဖါတံၢ် နကွၢ်လၢနပာ်န့ၣ်မး, ဖါတံၢ်ကွၢ်ဃီဒီးဖုမၤစၢၤဖိဒီး, ဖါတံၢ်န့ၣ်ဆိကမိၣ်ထီၣ် အ့ ဒီးဖိသၣ်တဂၤအံၤဒီး ဖဲလဲၣ်တဲဖါတံၢ်ဖိဒိၣ် နတၢ်ယမတၤဒုးတၢ်ဂ့ၢ်တၢ်ကျိၤကဲသးတမံၤလဲၣ်ဒ်တဲ, ဒီးလၢ နဖါတံၢ်ဖါတဘျုးဂၤန့ၣ်မး, တဘျီန့ၣ် တၢ်တဲဝဲဒၣ် မ့မ့ၢ်လၢဖါပိာ်ကိန့ၣ် တဲပျးဝဲဒၣ် ဖါတံၢ်ပိာ်တ့ၢ်လၢတၢ်ဂ့ၢ်တၢ်ကျိၤကဲသးဖဲမနၤကီးန့ၣ်, တဲပျးဝဲဒၣ်တဆီဘၣ်တဆီ တဆီဘၣ်ဆီတုၤလၢမၤသံအဘီသိၣ်ကိးလီၤဝဲအဆူၣ်အဆၣ်အမၤကိးအကါမၤဝံၤခဲလၢာ်န့ၣ်, ဖါတံၢ်ပိာ် ဖါတံၢ်မီၤတ့ၢ်န့ၣ် ကျဲၤကးခိၣ်ကျဲကျဲ နဖိဒိၣ်ဒီး တလီၤဆိကမိၣ်ဆိကမးနီတစဲးဘၣ်, နတဂၤန့ၣ် နမၤသံဘီသိၣ်လၢနကစၢ်စုန့ၣ် နပှၤဂုၤပှၤဂၤမးတမၤစၢၤနၤဘၣ် နမၤသံန့ၢ်ဒီးလဲၣ်. မ့မ့ၢ်လၢပှၤမ့ၢ်တဲပျးအသးဒီးသးတနာ်ဘၣ်နၤ သးမ့ၢ်တထံၣ်ဒီးသးမဲာ်သၣ်ချံဘၣ်, တဲလၢနၤတဂ့ၤ တၢ်တဲအီၤဖိဒိၣ် မ့မ့ၢ်လၢသးနီၢ်ကစၢ်နာ်က့သ့ၣ် သးမ့ၢ်ဘၣ်ကွၢ်ဆၢၣ်မဲာ်ဒ်သိးမနၤကီး နကွၢ်ဆၢၣ်မဲာ်န့ၣ်ဒ်ဘၣ်ဒီး ဖါတံၢ်နာ်က့သ့ၣ် မၤတၢ်တဘၣ်တပိၤနီတမံၤဘၣ် ဖါတံၢ်ကဲမိၤဆိနာ်က့သ့ၣ်ဂ့ၤန့ၣ် ပှၤပာ်ဂံၢ်ပာ်ဘါ မဲာ်သကိးမဲာ်ညါန့ၣ်ပှၤနၤ နၤန့ၣ်လီၤဖးဖးလီၤပတြၢၤနၤ, ဒီးတၢ်တဲအီၤမ့ၢ်န့ၣ် ဖိဒိၣ် မ့ၢ်ဖါတံၢ်န့ၣ် နဖါတံၢ်တဘျုးဟဲက့ၤနီၣ်ပဲာ်တဘၣ်နီၤ, ဟဲက့ၤနီၣ်ပဲာ်ဒံးဘၣ် တၢ်တဲအီၤဖါတံၢ်, ပှၤနကွၢ်သးကျိတခိၣ်အံၤ တဲဝဲဒၣ်ဟးဂူာ်ဟးဂီၤလံဖါတံၢ်ဧၢ, တလီၢ်ကိၢ်လီၤဝဲဒၣ်ကျိန့ၣ်, နမ့ၢ်ပူၤန့ၣ်ဘၣ်လံ ဒီးကဲ, မ့ၢ်န့ၣ်ဒီး တမံၤမံၤတမံၤမံၤ ပက့ၤဆိဝဲကဖိဒိၣ် ပက့ၤ ဖါတံၢ်ကက့ၤဆၢဆိဝဲကနၤဒံး ဖါတံၢ်ဒီးကက့ၤဆၢဆိကက့ၤ ဒီးနဘီသိၣ်ဘ့ၣ်မနုၤဘ့ၣ်ဃးအံၤဝံၤလီၤ ကဲ ပက့ၤတခီတဲဝဲ ပှၤဖးပျဲၢ်ဘံထီၣ်ဝဲဒၣ် ဟဲက့ၤကၠီဒီးဘီသိၣ်ညါအိၣ်တပိၢ်ခံပိၢ်ယဲနၤဧၢ, မ့ၢ်ကမၤန့ၣ်ကက့ၤအီၣ်တနီၤယဲနၤ ပှၤကညီလၢအီၣ်ဝံၣ်သ့ၣ်တဖၣ်န့ၣ်, ပှၤကၠီဒၣ်အိၣ်ဘီသိၣ်ခိၣ်သၣ်ဃံ အခါဆူၣ်ဒီးဘီသိၣ်စုမဲာ်နၤဧၢနၤ ပှၤတဘျီန့ၣ် ဟဲက့ၤယီၤဝဲဖိဒိၣ်ဖါတံၢ်ခံဂၤန့ၣ် ဟဲက့ၤပှၤလၢကျဲခီခီန့ၣ် ပှၤနၤဖိဒိၣ် ဘီသိၣ်ခိၣ်သၣ်ဃံ ဘီသိၣ်ဘ့ၣ်သ့ၣ်တရၢအံၤ နမ့ၢ်ဆါန့ၢ်ကျိၣ်န့ၢ်စ့ဒီဒူနၤ ဘၣ်ဒီးဖါတံၢ်ဆိကမိၣ်ဒီး နဆါမ့ၢ်န့ၢ်ဒီး နပှ့ၤကျိဒီးကန့ၢ်လၢသီတခိၣ်နၤဧၢ, ကျိဒၣ်တမ့ၢ်လၢကျိပဲပျိလၢၤဘၣ်, ကျိလၢပှၤဆဲးလီၤထံၣ်ခးဒၣ်ကဘၣ်ကျိ level လၢန့ၣ်ယါသၢ, တၢ်တဲတဖျၢၣ်ဒီး မ့ၢ်အယံာ်အမီၢ်ဒီး ပှၤတတဲဝဲယံာ်မးမးနီၤ ပာ်ဒ်သိးတၢ်တဲမုာ်နၢ်ဖျၢၣ်ဝံၤလီၤ တၢ်တဲအီၤဖါတံၢ် သးဆိကမိၣ်သးကဲန့ၣ် မ့ၢ်သးဆါမ့ၢ်န့ၢ်ကျိၣ်မ့ၢ်န့ၢ်စ့ဒီး သးကမၤကျိနီတခိၣ်ဝဲ တၢ်တဲအီၤ, ခံဂၤန့ၣ် ဟဲက့ၤ ဟဲက့ၤ ဟဲက့ၤန့ၣ် ပမ့ၢ်တဲလၢဖုၣ်န့ၣ် ဟဲက့ၤတုၤလီၤမးဖဲဒူပူၤတဝီပူၤနၤ, ပှၤဟဲက့ၤတုၤလီၤဖဲဒူပူၤတဝီပူၤန့ၣ်နီၤ ပှၤဒူပူၤတဝီဖိန့ၣ် သီၣ်ညါကလုာ်ကလး ပလုာ်ပလၢ်ကလၢ်နၤ, ပှၤဒီဘျီဒၣ်အံၤ ဘီသိၣ်ဒုး ကးဝံကးဒံကးကဒါလီၤန့ၣ် ပှၤဖါတံၢ်မီၤတ့န့ၣ် တဲပျးဝဲဒၣ်တတီဘၣ်တီတီဘၣ်တီနၤ, တဖျါဘၣ်လဲၣ် ပှၤတၢ်ဂ့ၢ်တၢ်ကျိၤန့ၣ် ပအိၣ်ဒီး ဟူထီၣ်သးလီၤညါသဝီဒီဖျၢၣ်နၤ တၢ်တဲဝဲ ဟူထီၣ်သးလီၤသဝီဒီဖျၢၣ်န့ၣ် ပှၤတနီၤနီၤဒ်သူၣ်ခုသးခုလံ ဘီသိၣ်သူန့ၣ်, ဘီသိၣ်သူန့ၣ် ပှၤသူၣ်ခုသးခုနၤ တၢ်မုာ်စှၤကိးဂၤလီၤ လၢကွၢ်တမုာ်ဘၣ် ပှၤကဲလဲၣ်ထီၣ်တနီၤဒံးဧါ, ကွၢ်တမုာ်ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢတဝီသးပှၢ်ဖိခွါတဂၤန့ၣ်နၤ အဝဲပာ်ဖျါထီၣ်မဲာ်သၣ်န့ၣ် မဲာ်တမုာ်နါတမုာ်ဘၣ်, ပှၤန့ၢ်နၤတၢ်မ့ၢ်ဂ့ၤနီၤန့ၣ် အဝဲသူၣ်တမုာ်သးတမုာ်ဘၣ်, ပှၤအိၣ်ဃိဒိၣ်ဃဲ သူၣ်တမုာ်သးတမုာ်မးဘၣ်, တဘျီဒီး ပတဲမ့မ့ၢ်လၢ ဖးပိာ်ကိးန့ၣ် ဟဲက့ၤဝဲဒၣ်လၢကစၢ်ဟံၣ်ကစၢ်ဃီန့ၣ်လီၤနၤနီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢမိၤဆိဖးပိာ်ကိး, မိၤဆိဖးပိာ်ကိးနၤနီၤ, တၢ်တကူဒီး ပကမၤပတုာ်ဆိဘၣ်ဖဲတထံၣ်နၤနီၤ, အဃိန့ၣ် ဆိကမိၣ်လၢခါဆူမဲာ်ညါဒီး မိၤဆိဒီးကပီၣ်ထီၣ်ဒီးတဂၤဒီး မိၤဆိဖးဒိၣ်နၤ, အဃိန့ၣ် ယဆၢမုၢ်လၢ်လၢပှၤကနၣ်တၢ်ဖိသ့ၣ်မတၤဒီးကနၣ်ကမုာ်လီၤ, တၢ်တဲတဖျၢၣ်ဒီး ယကနၣ်ဖးမုာ်ညါနၤ, တၢ်မၤခါဆူမဲာ်ညါဒီး ဆိကမိၣ်ဒီးကမုာ်ဒိၣ်န့ၢ်ဒံး, အဃိန့ၣ် ဖဲလၢခံကူာ်တကူာ်ဒီး ဆိကမိၣ်ဒီး အဝဲသ့ၣ်န့ၣ် ကဘၣ်လဲၤဃုက့ၤဝဲဒၣ် ဖါတံၢ်တဘျုးဒီး ဖါတံၢ်တဘျုးန့ၣ် ဘၣ်မနုၤဃိဘၣ်လီၤမၢ်လၢပှၢ်ပူၤလဲၣ်, ဒိၣ်ဒိၣ်နၤတဟဲက့ၤဘၣ်ပၢၢ်တုၤလၢမုၢ်ဝါ, တၢ်ဂ့ၢ်တၢ်ကျိၤန့ၣ် ကဘၣ်ဖျါထီၣ်ဒံး, အဃိန့ၣ် ခိးကနၣ်ဆိဘၣ်ကၠီတၢ်သူၣ်စူၤသးစူၤနီၤ ဒီပုၢ်ဒီဝဲၢ်သ့ၣ်, တသ့ဖဲသ့, ယနာ်သ့ၣ်ယကဂုာ်ကျဲးစၢးတဲလၢအဂ့ၤကတၢၢ်အံၤလီၤ. တၢ်မၤဒ်သိးတဲနသုန့ၣ် ပှၤကညီနီၣ်ဂံၢ်အါ အမံၤအါဖျၢၣ်လီၤဒီး တၢ်ခိယီၢ်ယံလီၤ. အဃိန့ၣ် မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤသ့ၣ်နီၤ ဒီပုၢ်ဒီဝဲၢ်သ့ၣ်, အဃိန့ၣ် ပတၢ်ဆၢကတီၢ်လၢာ်လံ, ပကမၤပတုာ်ဆိဘၣ်ယပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.